ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤတကးဒံးဘၣ် တနံၤညါအံၤ မ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံအသိးန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ်ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ စၢထွဲသီဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. တၢ်သ့လၢအိၣ်ဒီးမ့ၢ်သ့ၣ်တဖၣ်န့ၣ် ဟ့ၣ်ဆၢက့ၤဝဲဒၣ် ကစၢ်သးဘိယွၤအဂ့ၤကတၢၢ် ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသးလၢမ့ၢ်သ့ၣ် လၢထူၣ်စုနဲၣ်ကျဲမ့ၢ်သ့ၣ်တဖၣ်အဃိ ပစံးဘျုးဘၣ်အီၤမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူ တၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. 6 နံၣ် 6 သီလီၤ. ပလဲၤခီဖျိအပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ ဒ်အမ့ၢ် မုၢ်အိၣ်ဘှံးနံၤစီဆှံအသိးပၢ်ဧၢ, ပစံးဘျုးနၤဒိၣ်နီၢ်မး, စးထီၣ်လၢဂီၤထၢၣ်သၢဆၢကတီၢ် ပနၢ်ဟူဘၣ်ကစၢ်သးဘိယွၤအကလုၢ်ကထါကတိၤတၢ်ဒီးပှဲၤခီဖျိကစၢ်အဖိခွါ, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, မ်ကစၢ်သးဘိယွၤမံဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးကစၢ်သးမုၢ်စီဆှံ မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ် ဆိၣ်ဂ့ၤပှၤပၢပှၤန့ၣ်တက့ၢ်. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ပညါ လၢအဝဲကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲ တၢ်ဘၣ်ပၢ်သးဘိယွၤအသးအဂီၢ်ဆိၣ်ဂ့ၤဘၣ်, တၢ်ထုကဖၣ်သူၣ်ကံၢ်ကညးစ့ၢ်ကီး ကမ့ၢ်ဒၣ်ဝဲတၢ်ဟဲလၢပၢ်အိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ပၢ်ဝံသးစူၤလီၤ ဆိၣ်ဂ့ၤဘၣ်န့ၣ်တက့ၢ်. မုၢ်ဂီၤနၣ်ရံၣ်အံၤပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ် စူၢ်က့ၤနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤ ဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ပၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါသးဝံၣ်အသီ 348, အသီ 348, ဖဲဒၣ်နသးန့ၣ်ဘှီယၤ, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဖဲဒၣ်နသးန့ၣ်ဘှီယၤစၢ်ဧၢ, ယမ့ၢ်ဟီၣ်ခိၣ်န့ၣ် ပှၤတ့ၢ်သပၢ ဒ်နသးအိၣ် ဖဲယဟ့ၣ်လီၤယသးဒီးအိၣ်ခိး, ဖဲဒၣ်နသးန့ၣ်ဘှီယၤစၢ်ဧၢ, ဃိကွၢ်ဒီးမၤကွၢ်ယသးဒီးပျၢ ဒ်မုၢ်ခီဖီ ဖဲလၢနမဲာ်ညါန့ၣ်ယထီၣ်လီၤ. ဖဲဒၣ်နသးန့ၣ်ဘှီယၤစၢ် လီၤဘှံးဃိန့ၣ်မၤစၢၤ တၢ်စိၢ်ကမီၤခဲလၢာ်အိၣ်ဒီးနၤ, ထိၣ်ယၤမၤဘျါယၤ အၢကီၢ်ကစၢ် ဖဲဒၣ်နသးန့ၣ်ဘှီယၤစၢ်ဧၢ, ယသးဒီးပျၢန့ၣ် ဟံးဃာ်ဒီးပၢ နပှဲၤလၢသးစီဆှံထူးထီဘိ, ပှၤထံၣ်လၢယပူၤ စးခရံာ်အိၣ်ဆိး. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပသရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပမုၢ်ဂၤ သရၣ်မုၣ်အဲၣ်မုၣ်စ့လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. သးခု စံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. တနၤညါအံၤန့ၣ် ပမံတစဲးစဲး, ပပၢၢ်ထီၣ်တစဲးစဲး, ဒီးပမၤပသးပမဲာ်မူလံမူကွၢ်, ယဂဲၤဆၢထၢၣ်ဒီး သးကူထီၣ်ဘီဘံၣ်တဘ့ၣ်, ယဆွဲထီၣ်ယကူဘၣ်လၢဘီဘံၣ်, ယအဲၣ်ဒိးတုၤလၢတၢ်ချၢယဖီၣ်လီၤဖီၣ်လီၤ, ယဘီဘံၣ်တဘ့ၣ်အထၢၣ်ဖိအိၣ်လၢယလီၢ်ခံတခီ, အမဲာ်ညါအိၣ်လၢယချၢဃံ, ဒီးယဘၣ်က့ၤနုာ်, ဘၣ်မနုၤဃိလဲၣ်န့ၣ် မနၤကၢၢ်န့ၣ် ယနီန့ၣ်အိၣ်တဆူၣ်ဘၣ်, ဒီးပသရၣ်ဒိၣ်လဲၤအိၣ်သကိးလၢစ့ယိၤ, ဒီး အသွေး စံၣ်စိၤသွေးစိၤန့ၣ် ထီၣ်ဝဲဒၣ် 550, သနာ်က့ဒီးလဲၤအိၣ်လၢတၢ်ဆါဟံၣ်ဒီးအတၢ်လီၤက့ၤ တစဲးတစဲးဒီးအိၣ် 280 န့ၣ် အဝဲအိၣ်ဝဲမုာ်ကစီဒီ, ဒီးပဟဲက့ၤလၢဟံၣ်, တုၤလၢပဟဲက့ၤဒီး ပသရၣ်ဒိၣ်ဘါစၢၤတၢ်ဝံၤ ပသရၣ်ဒိၣ်ဟဲက့ၤ, ဒီးသရၣ်ဒိၣ်တဲယၤ မါဧၢ, ညါဧၢ, နကအုၣ်နသးတစဲးသ့ဧါ, ယဲန့ၣ်နဂိၢ်ဒၣ်လီၤဂာ်လီၤချံးန့ၣ် ပှၤတလၢကွံာ်လီၤဒံးယၤထံကျါ, ပှၤမ့ၢ်ကွံာ်လီၤယၤဘျိဆူပဘၣ်န့ၣ်, ဒီးယအၢၣ်လီၤညီညီမ့ၢ်, ဒီးအုၣ်သးသ့ကစီဒီ ယတဲအီၤ ယကမၤလီၤ 10 မံးနံးလီၤ, အဝဲတဲ 15 မံးနံးဂီၢ်မး, ဒီးယဘၣ်ယိၣ်ကပျံၤဘၣ်ဖု ယကတဲတစဲး, ဒီးပဟဲက့ၤဒီးမုၢ်နၤခီ ပမံကဘၣ်နၣ်ရံၣ် 10 ဒီးပှၤဆဲးဖိန့ၣ် ဟဲကွၢ် န့ၣ်နီၢ်ဒီး တဲဝဲတၢ်ဘှံးသးသးဒီး သးသးဆံးဒီး တဘျီဃီန့ၣ် အဖိမုၣ်နီၢ်မတူဒီး ဖိသၣ်လ့ခံဂၤလဲၤလီၤ, လဲၤဒီး နီၢ်မတူဖိမုၣ်န့ၣ် မံဒီးယၤ, မံဒီးယၤဒီးတၢ်ကိၢ်ထီၣ်ကဒီး ကူအနါစ့ပ့ဒီးတၢ်ကိၢ်ထီၣ်, တၢ်ကိၢ်ထီၣ်ဒီးယမၤတဘၣ်ဧၢ, ဒီးယတဲအီၤ မံမံမံ တဲ ဖံဧၢ ယမိၢ်လဲၤဖဲလဲၣ် နမိၢ်လဲၤလၢဖံလီၤအဲၣ်အိၣ် ယတဲအီၤ, ဒီးအဝဲမံဘၣ်သး, တၢ်နၣ်ရံၣ် 10 ဘၣ်လံန့ၣ် မံဘၣ်သးဒီး ယဲယဆိကမိၣ်လီၤ တၢ်ခဲမုၢ်ဆ့ၣ်ကီး အမိၢ်မ့ၢ်တဟဲက့ၤဆိဆိန့ၣ် ယဟဲကချုးဂီၢ် ယဟဲကသ့ဂီၢ်, ယတၢ်ဆိကမိၣ်အိၣ်ဒၣ် ယဟဲသ့ဧါတသ့ဧါ ယဟဲအီၤဒီး ယအဲၣ်ဒိးဟဲကစီဒီ, ယအဲၣ်ဒိးဟဲသနာ်က့န့ၣ် လၢန့ၣ်ဟီန့ၣ် နီၢ်ဟီန့ၣ် အဖိမုၣ်ဒီးအဖိခွါမ့ၢ်တဟဲက့ၤန့ၣ် ပှၤအိၣ်စၢၤယလံၤမုၣ်တဂၤအံၤတအိၣ်ဘၣ်, အိၣ်အဖုတဂၤန့ၣ် ယုၢ်အ့ၣ်ဘၣ်ကဒီးအီၤ, ယုၢ်အ့ၣ်ဘၣ်အီၤဒီးတၢ်ဆါ အသးနါပှၢ် ယတဲအီၤဆါဒ်န့ၣ်လီၤ, ယဲန့ၣ်ဘၣ်ယၤဆါဒ်န့ၣ်လီၤ, အဝဲတဲဒ်လဲၣ် နယသးတၢ်န့ၣ်ဆါဒိၣ်တစဲးဒီး ဆါလီၤဆီဒီး, ဒီးတၢ်ဆါဒိၣ်ထီၣ်လဲၤပျးလၢကသံၣ်သရၣ်, အမဲာ်ညါဖဲအံၤယအတံၢ်လၢပူၤတုၤလၢအချၢဃံ, ဒီးတဲဝဲ မ့ၢ်ပာ်ပှၤမ့ၢ်ဝးန့ၣ် ပသံ အဝဲတဲဒ်န့ၣ် ယတဲအီၤတသံဘၣ် ကသံၣ်သရၣ်န့ၣ် ယသံကွၢ်အီၤ ယတဲအီၤပသံန့ၣ် အဝဲတဲမတၤတဲနၤလဲၣ် ယတဲအီၤယတဲ ဒီးအဝဲတဲနတဲန့ၣ် တမ့ၢ်ဘၣ်, တၢ်ဆါဝဲန့ၣ် ပာ်ပှၤမ့ၢ်ဝးတဝီန့ၣ် အဃၣ်န့ၣ်အလိၣ်လီၤန့ၣ် အသဲးတၢ်အိၣ်ဒၣ် တုၤပာ်ပှၤမ့ၢ်ဝးတဝီန့ၣ် ပာ်နၤကယံာ်တလါခံလါသၢလါမး တမ့ၢ်လဲၤရူၤရူၤရူၤဝးနၤဘၣ်မး, ဆိုတော့ ပာ်နၤမ့ၢ်ဝးတဝီန့ၣ်သံဒီး ယတဲသ့ၣ်ညါသရၣ်ဒီး ဆရာ ကျွန်မမသိဘူး လူများပြောတယ် တပာ်မိပြီဆိုလို့ရှိရင် သေတယ်တဲ့ ဘယ်သူပြောလဲတဲ့ ကျွန်မပြောတယ် ယတဲအီၤဒ်န့ၣ် အဝဲတဲ တသံဘၣ် ဒီးယတဲပျး ယဝဲၢ်ဂ့ၤလးထူပၢ်န့ၣ် တသံဘၣ် ယတဲ တသံန့ၣ်တူၢ်တပှဲၤဘၣ် ဒီးအိၣ်ဒၣ်ဝဲတဲဒီး ယတၢ်ဆါဝဲန့ၣ်အိၣ်ဒၣ်လၢ ယမၤန့ၢ်လၢနအိၣ်လီၤ နဟဲက့ၤအိၣ်ဒီးယၤန့ၣ် တၢ်ဆါဘၣ်ယၤဒ်န့ၣ် ယမၤတကဲဘၣ်တဲကဒီးယၤ ယတဲအီၤ ယတၢ်ဆါန့ၣ်ဘၣ်လၢမုၢ်ဂၤနံၤ ယတဲအီၤ အခဲအံၤန့ၣ်လၢတနံၤညါအံၤန့ၣ် တမ့ၢ်ယတၢ်ဆါဘၣ် နကစၢ်တၢ်ဆါ တဲဝဲတမ့ၢ်ဘၣ်မး နဟဲက့ၤဒၣ်ခါန့ၣ်နဆါမး ယတဲအီၤ ယဘၣ်ခါန့ၣ် ယဆါယဟဲက့ၤအိၣ်လၢဝ့ၢ်တကူၣ် ယအိၣ်လၢပသံ ယဟဲက့ၤအိၣ်ဝ့ၢ်တကူၣ် ယက့ၤထီၣ်တီလၢမ့ၢ်မၠိ က့ၤဘျါလၢမ့ၢ်မၠိလၢတၢ်ကိၢ်ခါ အဝဲ 23 ယဆါလၢ 22 2022 မး အဝဲ 23 လံဒီးခဲ 24 ထီၣ်လံ ယဟဲက့ၤအိၣ်နအိၣ်ခဲ 23 အဝဲကနၣ်ကနၣ် မ့မ့ၢ်ဂီၢ် ယဒွးဒ်နဟဲက့ၤစိာ်တၢ်ဆူးတၢ်ဆါဒီးယဆါ တၢ်မ့ၢ်တပူၤပူၤဒီးအဝဲ ပာ်ထီၣ်လၢယခိၣ်လိၤတဲ နတၢ်ကမၣ်နတၢ်ဆါ ဒီးယဘၣ်အ့ၣ်လိာ်အသးဒီးကိးမုၢ်နံၤ သနာ်က့န့ၣ်ဒီးအဝဲအဲၣ်ယၤကစီဒီ အ့ၣ်လိာ်နာ်က့သးဒီး ယတဲအီၤ ဟ့ၣ်ယၤတိၢ်တဘး ဟ့ၣ်ယၤတိၢ်တရၢ ယကလဲၤပှ့ၤအီၣ်ကူၣ် ကွၢ်ယၤတဘျီဟါ တတဲဆၢယၤတၢ်နီတမံၤဘၣ်. သနာ်က့န့ၣ်ဒီး အဝဲအဲၣ်ဘၣ်ယၤ ဒ်သိးအပုၢ်တဂၤလီၤ. မ့ၢ်မၤတၢ်တမံၤမံၤန့ၣ် ယကွၢ်လီၤ တၢ်ဝဲန့ၣ်မ့ၢ်ကဒုးအီၣ်ယၤတစဲးဧါ မ့တမ့ၢ်ကဟ့ၣ်ယၤတစဲးဧါ ဟ့ၣ်ပှၤခဲလၢာ်ပာ်တ့ၢ်ယၤ တဲဝဲနၤန့ၣ် နအီၣ်ဘၣ်အီဘၣ်အါ နဖိနလံၤဒုးအီၣ်နၤန့ၣ် နတၢ်အိၣ်လီၤ ဒီးအဝဲတဲယၤ ယတဲလၢထီၣ်ပှဲၤထီၣ် လၢထီၣ်ပှဲၤထီၣ် ပအိၣ်န့ၣ် ပဒီပုၢ်ဝဲၢ်ဒီးန့ၣ် တဘျီဘျီ ပဒီတမုၢ်တခွါဘျီဒ်န့ၣ်လီၤ. သနာ်က့ဒီး ပအဲၣ်လိာ်ကွံလိာ်ပသး ဒီးယဂဲၤဆၢထၢၣ်ဒီးယတဲဒ်အံၤ ယမ့ၢ်ယဘၣ်လဲၤမ့ၢ်ယတဘၣ်လဲၤလဲၣ် ယဃုအသရၣ်ဒိၣ်အ phone number ယဃုတဘၣ် ယဃုအဖိမုၣ်နီၢ်ဝါ phone number ယဃုတဘၣ် တဘျီယဃုတဝီဝါ phone number ယထံၣ်ဝါ ဆဲးန့ၢ်အ phone လၢသရၣ်ဒိၣ်ဒ်န့ၣ် အဝဲတဲ ဆဲးဆ့နီၤ ဟဲဆဲးအိၣ်ဒီး ယဆဲးလၢဖိမုၣ်နီၢ်ဝါအီၤတဲ, အိၣ်သရၣ်ဒိၣ်ဘၣ်တၢ်တကတၢၢ်ဒံးဘၣ်, အိၣ်မ့ၢ်ဒ်န့ၣ် ယကလဲၤလီၤ, ယဂဲၤထၢၣ်မၤကဒံကဒါဒီးယဟဲ, ကစၢ်ယွၤဘျုးဖှိၣ်လီၤ. ယအဲၣ်ဒိးတဲဒ်လဲၣ် ပအိၣ်ဖဲလဲၣ်ဖဲလဲၣ်တပူၤန့ၣ် တမ့ၢ်ဖဲပသးဘၣ်. ကစၢ်ယွၤမ့ၢ်မၢနအိၣ်ဖဲန့ၣ်န့ၣ် နအဲၣ်ဒိးလဲၤလၢဖဲန့ၣ်တပူၤနၤ နတလဲၤဘၣ်. ဟ့ၣ်တၢ်ဒိလီၤတၢ်လၢသရၣ်ဒိၣ်အဲၣ်လီၤလးန့ၣ် အဝဲကတိၤတၢ်ဘျၢဘျၢဒီးတဲလိၤလိၤလီၤ, တဲဝဲ သးမုၢ်ဂၤတဂၤ ပတြၢၤတကလုာ်သုသး သးဂ့ၤဒီတဂၤ, တ့ၢ်လီၤတကလုာ်သုသးဘိနၤဒီး ဘၣ်မနုၤတဲနဂ့ၤခဲလၢာ် နကူၣ်ဘၣ်ကူၣ်သ့ နဒ့တၢ်သ့ နသးဝံၣ်တၢ်သ့ နဒိၣ်တၢ်ဂ့ၤ နဒိၣ်တၢ်ထီၣ်ထီၣ်မီမီ, နမ့ၢ်ဟးလၢပှၤကျါနံၤတဂ့ၤဒီး ဘၣ်မနုၤလဲၣ်ဒီး နနံၤန့ၣ် နလၢ်အၢနကိာ်ပူၤဖးလဲၢ်တဲသး လီၤတဲာ်ဒ်သိး တ့ၢ်လီၤကွံာ်သးတဘျီဃီလီၤမး. ဝဲပတဲန့ၣ် ပတဲဒၣ်လိၤလိၤဒ်န့ၣ် ဒီးအဝဲ ကနၣ်ဝဲပျီလီၤ. အဃိန့ၣ်ဒီး ယမၤဒံးဂၤ ယမၤတဘၣ်ဘၣ် ယကတဲာ်ကတီၤထီၣ်သးဒီး ယကလဲၤလီၤ ယတဲ, ဘၣ်ဖဲဖံးဖံးဘီၣ်, ဒီးယဂဲၤဆၢထၢၣ်ဒီးယဟဲ, ဒီးတဂီၤညါအံၤ ယစံးဘျုးကစၢ်ယွၤလၢသရၣ်ဒိၣ်ဟ့ၣ်ယၤတၢ်ဆၢကတီၢ်, ဒီးဟ့ၣ်စ့ၢ်ကီးယၤတၢ်ခွဲးယာ်လၢ ယကတဲဖျါထီၣ်ပတၢ်အိၣ်မူ. ယဲန့ၣ်ယအိၣ် 79 နံၣ်န့ၣ် ပှဲၤထီၣ် 3 လါလံ. အဃိဒီးသးပှၢ်မနုၤ ဟးဒ်ဟးကဲဒံး, ယဲန့ၣ် ယဖိသၣ်ခါယအိၣ်လၢကစၢၢ်ခိၣ်လၢပှၤကိးလၢဆၣ်မုၢ်ပၢၤ, ဒီးယအိၣ်ဖျဲၣ်ထီၣ်လၢဆၣ်မုၢ်ပၢၤ တမ့ၢ်သဝီပူၤဘၣ်, ယလဲၤအိၣ်ဖျဲၣ်ထီၣ်လၢ ယဖါတံၢ်ဂ့ၤလးထူပၢ် အစံးဒဲ ယမိၢ်လဲၤအိၣ်ဖဲန့ၣ် ကိးဝဲဒၣ်လၢနိၣ်ဘီထး ဒီးဒီထၢၣ်ဆးဆးအီသးအိၣ်ဖျဲၣ်လၢမံဘူၣ်ကၠီၤ, ယဲယတအိၣ်ဖျဲၣ်နီၣ်ဘၣ်ဆါန့ၣ်လၢမံဘူၣ်ကၠီၤဘၣ်, ယအိၣ်ဖျဲၣ်လၢ ဃီခီၣ်ထံး, ယမိၢ်န့ၣ်ဟဲဖဲဆါ လဲၤလီၤသးကလဲၤဟးတၢ်လီၢ်ခံ လဲၤတုၤလၢဃီခီၣ်ထံးဒီး ဒဲဃီခီၣ်ထံးလီၤန့ၣ် ဒီးအိၣ်ဖျဲၣ်ယၤဖဲန့ၣ်လီၤ. အန့ၣ်လၢယဖိသၣ်အဆၢကတီၢ်, စးထီၣ်လၢယဖိသၣ်ယအိၣ်ဖျဲၣ်ထီၣ်န့ၣ် ယတသ့ၣ်ညါ, ယဘၣ်ကီဘၣ်ခဲ ယတသ့ၣ်ညါ, ယဆူးယဆါ ယတသ့ၣ်ညါ, ယဆဲးကသံၣ်တဖျၢၣ်လၢ လွံၢ်ပီၢ်ယဲၢ်ပီၢ်, ဒီးမ့ၢ်ခဲအံၤခဲန့ၣ် 4000 5000 တကလးဒ်န့ၣ် နီတဘျီဘၣ်. အဝဲန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤယၤလီၤ. ဒီးတုၤယအိၣ် 8 နံၣ်န့ၣ် 9 နံၣ် ပအိၣ်လၢကစၢၢ်ခိၣ်န့ၣ် ပအိၣ် 9 နံၣ်မး ပလဲၤထီၣ်သငဲၣ်ဒါ ဖဲန့ၣ်ပှၤအိၣ် 5 နံၣ်, 9 နံၣ်န့ၣ်အိၣ်တုၤလၢခံထီၣ်သၢတီၤလံ. ဒီးပအိၣ် 9 နံၣ်န့ၣ် ကၠိအိၣ်ဒီးယပၢ်လဲၤဆှၢယၤလၢကၠိဟီန့ၣ် ယဖိသၣ်ခါ ပၢ်လဲၤဆှၢယၤ, ယတလဲၤ ယပာ်ဖျ့ယခီၣ်ခံခီ ယမၤဒ်အံၤဒ်အံၤဒီး တီၢ်ယၤတခီခီ ယဟီၣ်တခီခီ ယလဲၤတခီခီ ယလဲၤလဲၤတုၤအီၤလီၤ. မ့ၢ်လၢယပၢ်သိၣ်နၢၤသီဃာ်ယၤ, ယခီဖျိဘၣ်ယပၢ်တၢ်သိၣ်နၢၤသီဃာ် ပဒီပုၢ်ဝဲၢ်နွံဂၤန့ၣ် ပှၤဖျိတီၤ 10 န့ၣ် တမ့ၢ်နီၢ်ဆိလၢ A ဘၣ်, ယဖျိဒီးလၢ B, ထီၣ်ခီလ့ၣ်ကၠိတသ့ဘၣ်, B န့ၣ် တၢ်တကျၢၤတကျံၤန့ၣ် ဒီးဖျိ B, နမ့ၢ်သိၣ်လိတၢ် နမ့ၢ်မၤတၢ်လၢ ဆေးရုံ ကသံၣ်သရၣ်မုၣ် မနုၤသ့ၣ်နဒါ သူနာပြု နထီၣ်သ့ ဝိစွဲ နထီၣ်ခီလ့ၣ်တသ့ဘၣ်, ခီပညၣ်လီၤန့ၣ် ပညၣ်အဃိပဖျိလၢ B အီၤ, ပမ့ၢ်ဖျဲးဒီးပကဖျိလၢ A, ဒီး ယဖျိထီၣ်တတီၤတတီၤဒီး တုၤဖဲယဒိၣ်ထီၣ်တစဲး, ဖိသၣ်ဆံးဆံးဖိ ယဒိၣ်ထီၣ်တစဲးတဘျီန့ၣ် ယကအိၣ်နံၣ် 10, ပယီၤဟဲထီၣ်နၤဧၢ, သုးမုၢ်သံၣ်ဘိလဲၤထီၣ်လၢကစၢၢ်ခိၣ် 1956, ပယီၤလဲၤထီၣ်တဘျီန့ၣ် ပှၤဃ့ၢ်လီၤ, ပှၤဃ့ၢ်ဒီး ပှၤဂုၤပှၤဂၤ ပှၤကၠိဖိဂၤဒီးန့ၣ် တဃ့ၢ်ဘၣ်, ယပၢ်န့ၣ် အဲၣ်ဒိးလၢယကသ့တၢ်ကူၣ်ဘၣ်ကူၣ်သ့, ဆှၢယၤလၢကၠိန့ၣ် မၢယပိာ်သရၣ်သရၣ်မုၣ်အခံ, ယပိာ်ပဒိၣ်ဖါထိအခံ, ယပိာ်သရၣ်မုၣ်အီၣ်ဖါညိၣ်မိၢ်အခံ, ယပိာ်န့ၣ် သရၣ်မုၣ်နူကဲၣ်မိၢ်အခံ, ယဘၣ်လဲၤပိာ်ပှၤခံမးန့ၣ် ဘိဖိတဖျၢၣ် အိၣ်ဒီးခိၣ်ပ့း, ထၢနုာ်ယကူယကၤ, ထၢနုာ်စ့ၢ်ကီး ယလံာ်ဖိတဘ့ၣ် ဗလၤစးအိၣ်ဖိတဘ့ၣ်ခံဘ့ၣ်, ယဘၣ်ပိာ်ပှၤခံဒ်န့ၣ် ဖဲန့ၣ် ယနီၢ်ဆံးဒံးလီၤ, ယအိၣ်ခံတီၤ, ဒီးယအိၣ်လၢကစၢၢ်ခိၣ်န့ၣ်ဂၤ ယဖျဲးကဒီး, ယအိၣ်န့ၣ်ဘၣ် ယန့ၢ်ဘၣ် double promotion, ယအိၣ်သငဲၣ်ဒါ ယထီၣ်ဘၣ်လၢအခံတီၤတဘျီဃီ, ယအိၣ်ခံတီၤလၢခံတနံၣ် ယထီၣ်ဘၣ်လွံၢ်တီၤ, မၤတၢ်ဘၣ်တဘၣ် သနာ်က့ပှၤကစၢၢ်ခိၣ်ဖိန့ၣ် ဖဲပှၤပာ်နၤ ယမၤတၢ်ဘၣ်ဂီၤဒီး ယထီၣ်တတီၤဘၣ်တတီၤ, တုၤလၢယဲၢ်တီၤ, တၢ်တမုာ်တခုၣ်လၢၤဘၣ်. တဘျီန့ၣ် ပယီၤလဲၤထီၣ်န့ၣ် ပယီၤအိၣ်န့ၣ် ပယီၤဟးဆူန့ၣ်ဆူန့ၣ်ဒီး ပှၤဃ့ၢ်ဆူန့ၣ်ဆူန့ၣ်, တဘျီန့ၣ် ပှၤရွှ့ၣ်ကၠိ, ကၠိပှၤပာ်လၢလၢၢ်မုၢ်ပျီတနံၣ်န့ၣ် ပဘၣ်ပျီပလီၢ်ကၠိသၢဖျၢၣ် တဘျီဘျီလွံၢ်ဖျၢၣ်, ပအိၣ်လၢလၢၢ်မုၢ်ပျီ ပှၤသုးထီၣ်ပှၤလၢတြူၢ်ခံ ပလဲၤထီၣ်အိၣ်တြူၢ်ခံ, ပှၤသုးကစီဒီပှၤဆူခ့ပူၤ ပလဲၤအိၣ်ခ့ပူၤ, နံၣ်ကတၢၢ်ဖဲန့ၣ် ပမၤဒ်န့ၣ် လၢခံတနံၣ်တဲ ပယီၤက့ၤလီၤကဒီးလံ ပှၤဟဲရွှ့ၣ်က့ၤရွှ့ၣ်လီၤကဒီးပှၤလၢလၢၢ်မုၢ်ပျီ ရွှ့ၣ်ကဒီးပှၤလၢၢ်မုၢ်ပျီ, ပအိၣ်ဘျီတဲ ပယီၤဟဲထီၣ်ဘူးထီၣ် ပှၤရွှ့ၣ်အီၤဘၣ်လၢနၢ်ယိၤထး ပလဲၤအိၣ်နၢ်ယိၤထး, ပဘၣ်ဃ့ၢ်ဝ့ၤဃ့ၢ်ဝီၤလီၤ. သနာ်က့န့ၣ်ဒီး ပအိၣ်ဘၣ်နံၣ်ကတၢၢ်လီၤ. တနံၣ်န့ၣ် ပပျီဘၣ်ကၠိခံဖျၢၣ်သၢဖျၢၣ် သၢဖျၢၣ်လွံၢ်ဖျၢၣ်ဒ်န့ၣ် သရၣ်သရၣ်မုၣ်ဒီး ကၠိဖိတအါတဂီၢ် သနာ်က့န့ၣ် အိၣ် 50 60 100 ဂီၢ်လီၤ ကစၢၢ်ခိၣ်န့ၣ်, ဒီးပအိၣ်ဒ်န့ၣ်လီၤ. အဝဲန့ၣ်လၢယသးစၢ်ယဖိသၣ်အတီၤ, ဒီးယအိၣ်တုၤလၢကီၢ်သူလ့ၤကၠိတုၤလၢယအိၣ်ခွံတီၤ, ယအိၣ်ခွံတီၤတဘျီန့ၣ် ပဒိၣ်ပပှၢ်တဲ သးကမၤ ငြိမ်းချမ်းရေး သးဟဲက့ၤလီၤ, ဟဲက့ၤလီၤ ပဒိၣ်ပပှၢ်ဟဲက့ၤလီၤဒီး ဟဲက့ၤမၤ ငြိမ်းချမ်းရေး တဘျီဃီန့ၣ် ဦးနေဝင်း တဲဝဲဒၣ်ဒ်အံၤဒီး ကိးထီၣ် တိုင်းရင်းသားဖွံ့ဖြိုးရေးသိပ္ပံ ခဲအံၤကိးလၢ ဖွံ့ဖြိုးရေးတက္ကသိုလ် ပှၤလဲၤအိၣ်ပှၤဖျိတုၤလၢ ဆရာဝန်တို့ဘာတို့ မး, အဝဲဒၣ်ပခ့ခါန့ၣ် ပအိၣ်လၢကစၢၢ်ခိၣ်မး ပတနၢ်ပံနၢ်ပီၢ်တၢ်ဒီး တဲဖိဖဲသ့ၣ်ပာ်န့ၣ် ကိးဝဲပှၤလၢ တိုင်းရင်းသားတရၢ, တိုင်းရင်းသားတရၢ ဟဲပေါင်းစုံလီၤ, ဟဲတဂၤလၢဝတ်စုံ ယကွၢ်န့ၣ် ဟဲလၢဘျံးလၢတဝဲၢ်လၢဆလီၤ, ဟဲလၢထးခီခီန့ၣ် ဟဲတုၤလၢရဝါ, ဟဲတုၤလၢ အန့ၣ်ဂၤ မနုၤလဲၣ် အဝဲတကူတကၤတၢ်ဘၣ်မး အိၣ်ဘ့ၣ်ဆ့လီၤ သိၣ်မိၢ်ဖိတဖျၢၣ်တဖျၢၣ်, ပှၤကိးလၢမနုၤလဲၣ် သးပ့ၤနီၣ်အံၤသးပှၢ်န့ၣ်, ဒီးပှၤတရၢန့ၣ် ဟဲတဂၤတဂၤလၢနၤဂၤ, ဟဲတဂၤတဂၤလၢဝတ်စုံ နကွၢ်ဒီးတဂၤတမျိုး, ပဝဲနကူနကၤဘၢဘၢဖိနၤဒီးနကွၢ်တမျိုး, ဒီးပထီၣ်ကၠိဖဲန့ၣ် ပတဲလၢအဖုၣ် ပထီၣ်သကိးကၠိလၢ ယသကိးမုၣ်လၢယရ့လိာ်အသးဘူးကတၢၢ်န့ၣ် ကိးပျိ သုဖုစ့မူဂီၢ်မး အဝဲန့ၣ်ပရ့လိာ်ပသးလၢပသးစၢ်ဒံးခါ ပမံဒ်သိးသိး အီၤဒ်သိးသိး ပှၤပာ်ပှၤကဒ့ၣ်န့ၣ် မ့မ့ၢ်ကးဒီးကးဒီတရူး ပိာ်မုၣ်ဖိခးဒီးခးဒီတရူး ယဲအံၤအါ ပဝဲန့ၣ်အါ ယဲန့ၣ်အဲၣ်မုၢ်စ့ အဝဲန့ၣ်အ့ဖီန့ၣ် ပကဒ့ၣ်ကးလိာ်သး အါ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 ဒီတဒါဒ်န့ၣ် ပာ်လၢအမံၤ ဒ်သိးပှၤလဲၤမ့ၢ်ဃုနၤန့ၣ် နမ့ၢ်မၤတၢ်တမံၤမံၤလၢအတဘၣ်န့ၣ် ပှၤလဲၤဃုနၤညီ ပှၤတီၢ်နၤညီ သုးန့ၣ်အတၢ်သိၣ်တၢ်သီဃ့ၢ်တီၢ်ပဆိပစါတၢ် လၢ ပထီၣ်ကၠိ, ပထီၣ်ကၠိပဖျိထီၣ်လီၤ ပဖျိထီၣ်ကဒီးတဘျီဒီး ပှၤခးပှၤ ပှၤဟးခးပှၤလၢတၢ်ကဆူးတၢ်ကတ့တၢ်လီၢ်လၢအကီလၢပှၤလဲၤတမုာ် လဲၤတသ့, ပစံးယစံးလီၤ တၢ်မၤလိ 1967 ဒီးပှၤလၢအထီၣ်လၢအနံၣ်အါထီၣ် အသးပျံၤထီၣ်ဝဲ 19 နံၣ် 20 ရၢန့ၣ် ပှၤပာ်န့ၢ်အီၤ condensed code အိၣ်ဘၣ်ဝဲဒၣ်တနံၣ်ဒီးမၤဘၣ်တၢ်, ပဝဲလၢပသးတပှဲၤထီၣ်ဒံး ပအိၣ်ဒီး 15 ဆူဖီခိၣ် 16 17 18 တုၤလၢ 19 န့ၣ် ပှၤပာ်ပှၤပဘၣ်အိၣ် 4 နံၣ်, လၢပအိၣ် 4 နံၣ် ပဖျိထီၣ်လီၤ. ဖဲက့ၤလီၤဒီးပမၤဘၣ်တၢ် အဝဲန့ၣ်တဘျီန့ၣ်လၢပသးစၢ်ကတီၢ်, ယဟးမၤတၢ်န့ၣ် ဟးအိၣ်လၢတလၢၤပယီၤကျါ တဘျီန့ၣ်လဲၤအိၣ်လၢတၢ်မဲာ်ညါအိၣ်ထဲသုးတရၢ, ပှၤပာ်နၤလီၤနီၤ, ပှၤ ဦးစားပေး ဒ် ဦးစားပေး နၤ ကဆီနလါလဲအိၣ်တပီၢ်ယဲၢ် ခံပီၢ်ယဲၢ်ဆံ, ခံပီၢ်ယဲၢ်ဆံနအီၣ်ဒ်လဲၣ်, ခဲအံၤနမ့ၢ်တဲနလါဒီတလါအိၣ်ခံပီၢ်ယဲၢ်ဆံ ပှၤကနၣ်ဒီး ကလီၤနံၤမ့တမ့ၢ်ဒီးကလီၤသးကညီၤ, သနာ်ပဝဲပဘၣ်ဟး, ပဟးန့ၣ်ပှၤဟ့ၣ်လီၤပှၤအမံၤလီၤ သုလဲၤဖဲလဲၣ်တပူၤန့ၣ်သုဘၣ်ကဲထီၣ်တၢ်ဒိဂ့ၤတဲာ်ဘၣ်, ပထီၣ်တၢ်မၤလိန့ၣ် ကၠိကိးဖျၢၣ်ဒီးနသံကွၢ်ကီၢ်ပယီၤကၠိန့ၣ်, သရၣ်ဒိၣ်စ့စီတဲယၤ, အနီၢ်ဧၢဒီး နလဲၤမၤတခါအါပသံးနမၤဒ်လဲၣ်ဒီး ယပျးလၢ ယလဲၤမၤလၢဖျိထီၣ်ကၠိပှၤကွဲးန့ၢ်ပှၤလဲၤမၤပဘၣ်ဟံးလဲၤမၤ, နလဲၤမၤတခါန့ၣ် နတၢ်မၤလိအိၣ် 26 မျိုးန့ၣ် နမၤဘၣ်ဃီ, ယမၤတဘၣ်နီတမံၤဘၣ် ယတဲအီၤ, ဒီးနဖျိဘၣ် ယဖျိကီးလီၤ ယတဲအီၤ, အဃိန့ၣ် ယနီၢ်ဒိၣ်ထီၣ်ဒီးသးပှၢ်ထီၣ်ဒီးပညၣ်တစဲးမး ပှၤသိၣ်လိနၤတၢ်မၤလိသ့ၣ်တဖၣ်ကလုာ်ကလုာ်မျိုးမျိုးလီၤ. ဒီးပအိၣ်သကိးပမၤသကိးဖျိဒီးပစံၣ်လီၤတၢ်မၤလိပသကိး, မ့ၢ်ယခၢၣ်စၢၣ်သရၣ်မုၣ်အ့ဖီန့ၣ် အဝဲလီၤဘၣ်လၢရွှေကျင်, အဝဲဒီသငယ်ချင်းဒီး ဒီသငယ်ချင်းဒီး အိ ပတိုင်းမှူးတဂၤန့ၣ် ကိးမံၤခဲအံၤခဲအံၤသးပ့ၤနီၣ်လီၤ. အဝဲခီၣ်ယွံသးလၢမဲမး နီၢ်ခုၣ်ဒံးပၢ်သရၣ်န့ၣ် ရွှေမန်း, အဝဲန့ၣ်ဒီး ယဲန့ၣ်ယလီၤဘၣ်လၢထးခီ, လီၤဘၣ်လၢထးခီဒီး ပအိၣ်ဘၣ်တၢ်လၢသုးရၢကျါန့ၣ် ပှၤပာ်နၤကၠိလၢအဘူးဒီးသုးရၢ တၢ်မ့ၢ်တမံၤမံၤန့ၣ် ပှၤဆှၢက့ၤပှၤတဘျီဃီဆူ ဌာနချုပ် လီၤ. ပှၤတတဲဘၣ်နီၤ ဆူ ပညာရေးဌာန လၢပကီၢ်ပူၤဘၣ် ပပြည်နယ် ဒိၣ် ပမြို့နယ် ဒိၣ် ပှၤဆှၢတဘျီဃီဆူဝ့ၢ်တကူၣ်လီၤ. အဃိန့ၣ်ဒီး ပမၤဘၣ်တၢ်ဂ့ၤဂ့ၤဘၣ်ဘၣ်ကစီဒီ, သနာ်က့န့ၣ် လၢတၢ်ဖံးတၢ်မၤအပူၤ တၢ်ကီတၢ်ခဲန့ၣ် ယသ့ၣ်နီၣ်ထီၣ် ပယီၤဖီၣ်ဒီးပှၤတဘျီ, ဖီၣ်ပှၤတဘျီဒီး ပမၤတဘၣ်အီၤ, ပဖိသၣ်, ပမၤတဘၣ်ဒီး ပယီၤဆှၢပှၤသးပှၢ်တရၢလၢထံလၢၢ်ဘီထၣ်န့ၣ် ဆှၢဝဲအစုတခီတခီတခီ, ပာ်ဃုာ်ဒီးကၣ်ကူအဖု ပာ်ဃုာ်ဒီးကၣ်ကူအမိၢ်, အိၣ်ထဲပိာ်ခွါတရၢန့ၣ်ဝဲ 15 ဂၤ, 10 ဂၤန့ၣ် ဖုစကီၤသးပှၢ် ဖုစကီၤဖိ စကီၤလံၤကွၢ်ရၢပာ်ခဲလၢာ် အဆံးကတၢၢ်ပာ်ယၤတဂၤ, အဝဲတဲယၤ ယကမ့ၢ်ပဒိၣ်ပပှၢ်သုးခိၣ်သုးနၢ်ဖိဒီးအဃိန့ၣ် ပှၤဟဲပာ်ကၠိလၢဖဲအံၤ ယမိၢ်ယပၢ်တအိၣ်ဘၣ် ပှၤဖီၣ်ဃုာ်ယၤ, ပှၤဆှၢလီၤပှၤန့ၣ် ကီၢ်သူလ့ၤသးကဟဲခးပှၤ, ဒီးပှၤပျံၤတၢ်လီၤ. ပဟးန့ၣ်ပပျံၤတၢ် ပှၤတဒုးအီၣ်ပှၤမ့ၢ်ခံသီ, ပတအီၣ်ဘၣ်မ့ၤဘၣ် သနာ်က့န့ၣ်ဒီး ပလဲၤလီၤ ပှၤလဲၤကဲပလဲၤ, ပှၤသုးဖိတနီၤနီၤကွၢ်ပှၤသးကညီၤပှၤဒီးဒုးအီၣ်ပှၤ, မ့ၢ်ဒုးအီၣ်ပှၤလူၤခ့သးပအီၣ်ကဘဲ ဒုးအီၣ်ပှၤလၢလူၤသးဒီးပဘၣ်အီၣ်လီၤ အသံကစဲး, ဒီးပဘၣ်အီၣ်လီၤ. ဒီးဖဲက့ၤလီၤတုၤလၢ ကၠီၣ်ဖၠၣ် ဒီးဟဲက့ၤလီၤတဆီဆီတုၤလၢလၢၢ်ဒိၣ်, တုၤလၢလၢၢ်ဒိၣ်တဘျီဒီး ပှၤကီၢ်သူလ့ၤဟဲခိးအိၣ်ခိၣ်လၢ အန့ၣ် ကိကၠီဝးဖဲန့ၣ်လီၤ. ဟဲခိးအိၣ်ခိၣ်တဘျီန့ၣ် ဝဲပတက့ၤလီၤဒံးဘၣ်, ပတက့ၤလီၤဒံးဒီး ပှၤခိၣ်ပှၤနၢ်အီၤတဲတဘၣ်ခးကါလၢအက့ၤထီၣ်တဂ့ၤ, ခးကါလၢအက့ၤလီၤတက့ၢ်. ကါဟဲက့ၤလီၤလၢ ကတီလဲၤလီၢ်လီၢ်လၢဝဲဖဲက့ၤလီၤတဖုန့ၣ် ကါဟဲက့ၤလီၤ ဟးထီၣ်လၢတီအူဒီးဟဲလီၤ. ပဝဲအီၤန့ၣ်ပအိၣ်လၢ အန့ၣ် လၢလၢၢ်ဒိၣ်အဖီခိၣ်လၢကၠီၣ်ဖၠၣ်လၢထးန့ၣ်လၢကစၢၢ်ဒီခိၣ်ဒီး ပကဘၣ်ဟဲက့ၤလီၤ. တဘျီကါလၢဟဲက့ၤလီၤကလဲလီၤတခါန့ၣ် ပှၤခးအီၤဒီးလီၤတကူာ်ဘၣ်ဒိဘၣ်ထံး ပှၤသုးဖိသံတဘျုးညါ, ဒီးပဝဲဟီန့ၣ် ပှၤတရှဲလီၤဒံးပှၤဘၣ် မုၢ်ဆ့ၣ်ထီၣ်တနံၤဘၣ် ပှၤရှဲလီၤပှၤ, ဒီးပလဲၤဘၣ်ဂ့ၤဂ့ၤဘၣ်ဘၣ်. အဝဲန့ၣ်မ့ၢ်ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤအတၢ်ရှဲပှၤလီၤ. ပှၤသးပှၢ်ဒီးပှၤထၢနုာ်လၢ ဆိးပူၤ ပှၤထၢနုာ်လၢဆိးပူၤတဂၤတဂၤ, ဆိးတခါတခါန့ၣ် ပှၤကတြီၢ်ဂၤ 10 နၤ ထၢနုာ်အဂၤ 16 ဂၤ နွံဂၤ 20 နကွၢ်တၢ်ကတံာ်တၢ်ကတူာ်. ပဝဲန့ၣ် ယၤဒီးယသရၣ်မုၣ်တဂၤ ကၢ်ကူအမိၢ် ပှၤပာ်ပှၤလၢ အန့ၣ် ပှၤပာ်ပှၤလၢ အန့ၣ် ထီၣ်အယဲသဲးထီၣ်ပလံးန့ၣ် ကိးဒၣ် လၢဝီၤတၢ်ထီဝီၤတၢ်, ဒီးပှၤပာ်ပှၤလၢပှၤဟံၣ်ဖဲန့ၣ် ပအိၣ်, ပအိၣ်တနွံဒီးရှဲထီၣ်ကဒီးပှၤဆူ ပာ်ပှၤလၢဖၠူ, ပအိၣ်တနွံရှဲထီၣ်ပှၤလၢတီအူဒီး ပှၤတီအူခိၣ်နၢ်သ့ၣ်တဖၣ် ဖုစၢ်ရွှ့ၣ် ယမၤနီၣ်ဘၣ်ဒၣ်ဝဲန့ၣ်လီၤ. ဖဲန့ၣ်ပဆံးဒံး ဖုစၢ်ရွှ့ၣ်ဒီးမုၢ်ဟဲအမၤကၤပှၤဒီး ပှၤပျဲထီၣ်ပှၤလီၤ. ပှၤပျဲထီၣ်ပှၤ ထံလၢဘီထၣ်သးပှၢ် ခဲလၢာ်ခဲဆ့ ပဝဲ 15 ဂၤ ပှၤပျဲက့ၤပှၤဒီးပဟဲက့ၤလီၤ. အန့ၣ်လၢပသးစၢ်ဒံးခါပဆံးဒံး ထံၣ်ဘၣ်တၢ်ကီတၢ်ခဲဒိၣ်တၢ်တဘျီနီၤ ပယီၤတီၢ်ပှၤညီလၢပမဲာ်ညါ ပယီၤတ့န့ၢ်ပှၤခီၣ်ဒ့လၢ အန့ၣ် ထံးတိပူၤပထံၣ်ဘၣ်မး အါအါဂီၢ်ဂီၢ်နၤဒီးတဲတလိၣ်လၢၤဘၣ်. တုၤလၢပသးစၢ်ပဖံးအီၣ်မၤအီၣ်တၢ်တဘျီန့ၣ် ပဟးအီၣ်ဘၣ်လၢပှၤကျါကလုာ်ကလုာ်မျိုးမျိုးလီၤ. တၢ်လၢပျၢၤတမ့ၢ်ဒ်သိးခဲအံၤဘၣ်, ခဲအံၤန့ၣ် ခံးန့ၢ်ပှၤကွၢ်တၢ်မျိုးမျိုး, လၢပျၢၤန့ၣ် ပှၤမ့ၢ်ထံၣ်သရၣ်မုၣ်ဒိၣ်သရၣ်ဒိၣ် ပှၤဟဲထီၣ်လၢဝ့ၢ်ပူၤ ပှၤသဘီကၢနၤဧၢဒီး ပလဲၤဒီး ပလဲၤအိၣ်တၢ်လီၢ်န့ၣ် အိၣ်ဒၣ်ထဲဝိၣ်ထါတရၢဒီးသုးရၢအိၣ်လၢတၢ်မဲာ်ညါ, ပလံးရၢယဲရၢအိၣ်မး, ဒီးယလဲၤသိၣ်လိဘၣ်တၢ်သဝီတဖျၢၣ်န့ၣ် သရၣ်သရၣ်မုၣ်လဲၤလၢညါဂၤဂၤ အိၣ်ဒၣ်လၢပှၤဘူးပှၤတံၢ်ဖဲန့ၣ် ပှၤတမၤစၢၤအီၤဘၣ်. ယဲယလဲၤန့ၣ် ပှၤတဲ သရၣ်မုၣ်ဝဲန့ၣ် စံၣ်လီၤသ့ၣ်နါ ပဒိၣ်ကၠိဒီး ဖိဖၠူသ့ၣ်ပာ်န့ၣ် ပှၤနၢ်ဟူဆိကတၢၢ် ပမ့ၢ်ပှၤပထမတသိးလီၤ ပစံၣ်လီၤန့ၣ် 67 န့ၣ် ဒီးပှၤအဲၣ်ဒိးထံၣ် တဘျီဘျီပှၤဟဲစၢဃီၤ သရၣ်မုၣ်တဂၤမ့ၢ်ဂ့ၤဂီၢ် ပကဟဲကွၢ်ဒီး ဟဲကွၢ်လၢအဝဲအဖိသၣ်ခွါပှၢ်ခံဂၤ သရၣ်မုၣ်တဂၤအနၢ်အံၤတစီဒံးဘၣ်တဲဝဲ, ဒီးယခိၣ်သူန့ၣ်အိၣ်ဖုၣ်ဖုၣ်ဖိ ယစၢဃာ်ဖဲအံၤတခီတပျ့ၤ ဒီးယထီၣ်ကၠိယသိၣ်လိတၢ် ဒီးပှၤဟဲပိာ်နၤ ပှၤပတန့ၢ်ဘၣ်မး, တဘျီဘျီပှၤကွၢ် ပှၤသဘီကၢ်ပှၤန့ၣ် ပှၤဟဲကိးပပှၤကၠိဖိရၢန့ၣ် လဲၤထူဘီၣ်လိဘၣ် ဟဲထူဘီၣ်လိလၢဆံသၢမံၤလး သုးကါယဲကါဟဲတီၢ်န့ၣ် ပှၤယဲန့ၣ် ယဘူးလၢယဖိသၣ်လံၤလံၤ ယဲန့ၣ် ပတဲဒီးလူၤဘါဝးဒ်လံ, တၢ်ပိာ်မုၣ်ထိမၠးတဲပှၤ, ပှၤမ့ၢ်တဲသုဒီး ဒ်ကဝါလူၤဘါဝးလၢတၢ်န့ၣ် သးခု လူၤဘါဝးဆိဒီး လူၤအက့ၢ်အီၤပၢ် က့ ဖၣ်တၢ်ဒီး လူၤဘါဝးန့ၣ်ဘၣ်သးခု, ပှၤမ့ၢ်တဲ ဒ်ကဝါလူၤလဲၤဆိဒီး မၤတဂ့ၤမၤတဂ့ၤ လူၤလဲၤန့ၣ် ဟးကူခလီဘီဘံၣ်နၤ တသ့ၣ်ညါထွါနၤအံၤစါမ့ၢ်အိၣ်ဒ်န့ၣ်, ပှၤမ့ၢ်တဲနၤ ဒ်လူၤဝါခ့မံၤဒဲးလိၤန့ၣ်ဘၣ်သးခု, ပှၤအီၣ်လၢစိခံသ့နအီၣ်သ့, ပှၤအီၣ်လၢလၢ်အပူၤနအီၣ်သ့, ဒီးပှၤကတူၢ်လိာ်ပှၤသူၣ်က့သးပှၢ်ဒ်လဲၣ်ဒ်လဲၣ်န့ၣ် တူၢ်လိာ်သ့ခ့မံၤဒဲး, ပှၤမ့ၢ်တဲ ဒ်လူၤဝါဒီး ခ့ဆၣ်သးဘဲ, ခ့ဆၣ်န့ၣ်မၤတဂ့ၤ အိၣ်ထဲ စဖရဲစဖရဲဒ်န့ၣ်ဒီး တညီဘၣ်မး, အဃိန့ၣ် တိၢ်နီၣ်ဖိဒံဖိသၣ် ပှၤမ့ၢ်တဲသု ဒ်လူၤဝါလူၤဘါဝးန့ၣ် ပာ်လၢနသး ယဲန့ၣ်ယလူၤက့ပၢ်န့ၣ် လူၤဘါဝးဒီး လူၤက့န့ၣ်ပၢ်တၢ်ဒီး လူၤဘါဝးန့ၣ်န့ၣ်မ့ၢ် ပှၤတဲဆါပှၤဘၣ်, ပှၤတသ့ၣ်ညါတၢ်ဃိတဲဝဲခီ, ပှၤမ့ၢ်သ့ၣ်ညါတၢ်န့ၣ် ပှၤတကိးနၤလၢလူၤဘါဝးတဘူးဘၣ်, ပှၤကကိးနၤလၢလူၤလဲၤ, လူၤလဲၤစါမ့ၢ်န့ၣ် လီၤပျံၤ ယလဲၤအိၣ်လၢတၢ်လီၢ်တလီၢ် ယတကိးထီၣ်မံၤဘၣ်, ယပဒိၣ်န့ၣ်အိၣ်လၢခးန့ၣ်ခဲကဲသရၣ်ဒိၣ်, ဟးထီၣ်အိၣ်ပ့ၢ်စ့ၢ်, ဒီးယသရၣ်ဒိၣ်န့ၣ်တဲယၤဒ်အံၤ, နဟဲမၤတၢ်ဖဲအံၤန့ၣ်ဒီး နဟဲမၤတၢ်ယံာ်လံ, နတထီၣ်ပှၤနီတဘျီ, ယတဲယမၤတၢ်ဖဲအိၣ် 5 နံၣ်ဒံးလီၤ တယံာ်ဒံးဘၣ်, ယဘၣ်ဆှၢနၤဆူခးန့ၣ်ဒီး နအိၣ်လၢကးန့ၣ်န့ၣ်, နအိၣ်ဖဲန့ၣ် မတၤမၤတဲာ်နၤနီတဂၤဘၣ်, ယနုာ်လီၤတၢ်မၤခါန့ၣ် ယအိၣ် 19 နံၣ်, ဒီးယအိၣ် 25 နံၣ်မး ယထီၣ်ပှၤ, ဒီးအဝဲဆှၢလၢခးန့ၣ်, ယလဲၤခးန့ၣ် အဝဲတဲယၤ လၢတီအူတၢ်ပၢဖဲ, တဲတၢ်လၢခးန့ၣ် ပှၤမ့ၢ်လဲၤန့ၣ် ပှၤဖိသၣ်ခွါပီန့ၣ် ပှၤထံၣ်န့ၢ်န့ၣ် ယဆှၢနၤခးန့ၣ်, ဆှၢယၤခးန့ၣ်နၤ ယလဲၤအိၣ်ခးန့ၣ် ယဝၤတအိၣ်နီတဘျီ, တဲယၤနၤတဂၤနဟးအိၣ်နဝၤတအိၣ်နီတဘျီဘၣ်, နဟးအိၣ်ဒီးနဟးအီၣ်ပှၤမိၢ်ပှၤပၢ်မ့ၤ နဟးအူကလံၤသ့, ပှၤဖိခွါတအဲၣ်နၤနီတဂၤဘၣ်, မ့ၢ်တအဲၣ်ယၤန့ၣ်ဂ့ၤအီၤလီၤ, မ့ၢ်အဲၣ်နၤတၢ်ကကွၢ်ကၢ်ယတဲအီၤ, ဒီး ပညါမူန့ၣ်ဟဲတဲယၤဒ်အံၤဒီး, ဖဲန့ၣ်ခါန့ၣ် မြို့ပိုင် နယ်ပိုင်ခေတ်, အဝဲတဲ မြို့ပိုင် အိၣ်တဂၤ နယ်ပိုင် လိသိၣ် နယ်ပိုင် အိၣ်တဂၤ, အဝဲန့ၣ်တဲသးဒ်အံၤ, နသရၣ်မုၣ်ဖိဟဲတဂၤန့ၣ်ဒီး သံကွၢ်န့ၢ်သး, သးတဲအီၤမၤတဂ့ၤ မၤတဂ့ၤ, နဲနမ့ၢ်ပယီၤ ယသရၣ်မုၣ်ရၢန့ၣ် ပှၤကညီ, ဘျီယတဲ လါမ့ၢ်လၢာ်န့ၣ် အဝဲဆှၢန့ၢ်ဆိယၤလၢကး, ဝဲပအိၣ်လၢခးန့ၣ်န့ၣ် လၢကးလဲၤ တံာ်တာ်, ဒီးပသရၣ်ဒိၣ် ပပဒိၣ်မၤကယီန့ၣ် အဝဲန့ၣ် မၤစရီတဖျဲးဘၣ်, ပဆှၢထီၣ်ကစရီ ပစရီပတီၢ်လၢ လါကလၢာ်လီၤ လါယူၤန့ၣ် ပမၤပဆှၢထီၣ်ပိာ်မၤလီၤ. သနာ်က့န့ၣ် ပလၢကးန့ၣ် လါထီၣ်ဆံဆဲၣ်သီမးန့ၣ်, ဒ်သိးကးန့ၣ်ပအိၣ်လၢသးဒီးလၢခီန့ၣ် လါလၢာ်ဒီးမုၢ်ဆ့ၣ်ဒီးတနံၤဒီးပှၤထုးထီၣ်လၢကးလီၤ. တဘျီန့ၣ် ယတဲ နယ်ပိုင် ဝဲန့ၣ်န့ၣ် ဆှၢလီၤဝဲဒၣ်တိၢ်ကိးလါဒဲး ကြိုတင် ဆှၢဝဲဒၣ် လါလၢာ်လံန့ၣ် လဲၤဟ့ၣ်လီၤဝဲပဒိၣ်, ပဒိၣ်ဆှၢန့ၢ်နသရၣ်မုၣ်ဖိတဂၤအိၣ်လၢ ရှါလဲၣ်ဖံး ယဆှၢန့ၢ်ဆူအလၤကပီၤ ဒီးအလၤကပီၤမ့ၢ်ဟဲန့ၣ် ဟဲဟ့ၣ်ကယၤ အဝဲမၤဝဲဒ်န့ၣ်ဒီး အန့ၣ် သရၣ်ပဒိၣ်မၤကၢၢ်ဆီန့ၣ်တဲဝဲဒၣ် အဝဲန့ၣ်သံကွၢ်နၤဒီး မၢယသံကွၢ်နၤအဃိန့ၣ် အိၣ်လၢတၢ်ပလီၢ်ပဒီ ယတဲ ယသ့ၣ်ညါဒၣ်ဃီ ယတဲတၢ်လၢပယီၤဘၣ်ပယီၤ ယတဲဒ်န့ၣ် နအံၤ ယဖိယလံၤဖိဒိၣ်စၢ်လံၤဟံးပယီၤအါကံ တဲတဲတဘၣ်ဘၣ်. ဒီးတနံၤတခီန့ၣ် ယလဲၤထုးလါလဲ ပှၤလဲၤထုးသကိးလါလဲ ဘၣ်လဲၤထုးလၢ တၢ်ဒီခိၣ်ကစၢၢ်ဒီခိၣ် ရူအိၣ်လၢကစၢၢ်ဒီခိၣ်လ့သိၣ် လဲၤထုးလါလဲဒီး ပှၤထုးလါလဲဝံၤ ဒီးပှၤတဟ့ၣ်ဒံးယၤလါလဲဘၣ်. ဒီးပရူဒီး ပပညာရေးရုံးဒီး အဝဲသ့ၣ်ရုံးန့ၣ် မြို့နယ်ရုံးန့ၣ် အိၣ်ဘူးလိာ်သးလီၤမး တဒွဲဃီဒ်န့ၣ်လီၤ. တဘျီဒီးပှၤဟဲက့ၤလီၤတဂၤတဂၤဒီး အဝဲတဲ ဆရာမ ခဏစောင့်ပါဦး ယကွၢ်ယခိၣ်ယဃၢၤ ပှၤတအိၣ်ဘၣ် ပှၤက့ၤလီၤလၢာ်လံ ရူခီၣ်လၢတၢ်ဖီခိၣ် အဝဲမ့ၢ်မၤဒၢးနၤဖဲန့ၣ် နအိၣ်တဂၤ အဝဲအိၣ်တဂၤ နကမၤဒ်လဲၣ်. ယတဲယၤဒီးဆရာဒီး ယတကိးလၢပဒိၣ်ဘၣ် ကိးလၢဆရာ ဒီးခဏစောင့်ဒီး ဆရာမလခ ကျွန်တော်ပဲပေးပါမယ် ပြီးတော့သူတို့လခရောက်လာလို့ရှိရင် ပညာရေးဌာနကရောက်လာလို့ရှိရင် ဆရာမကိုပေးမယ် ယတဲယၤဒီးယၤဒီး ယဟဲက့ၤစူးကူစူးကူတၢ်ပှၤဟးလၢာ်လံ နအိၣ်လၢ ကိရိခိၣ်လၢယိပူၤ နအိၣ်ခံဂၤ နမၤလိၤလိၤတလိၤလိၤ မၤဒၢးနၤ နမၤတၢ်မနုၤမးတဘၣ်. ဒီးယဟဲက့ၤလီၤ ယဟဲက့ၤဒီးယဆိကမိၣ်ထီၣ်က့ၤ တၢ်တခါဒ်ယမ့ၢ်အိၣ်ဖဲန့ၣ်ဒ် တၢ်ကကွၢ်ကၢ်ယၤလီၤ ကွၢ်ကၢ်ယၤကိးမံၤဒဲး ပသးအီၤဒီးစၢ်ဒံးမး ပသးအီၤဒီးစၢ်ဒံး ဒီး ပပျံၤတၢ်အီၤဒီးသ့ကလီၤမး ဒီးဘျီဒီး ပညာရေးမှူးပဒိၣ်န့ၣ်တဲ ဖဲန့ၣ်န့ၣ် ပညာရေးမှူးတပဒိၣ်ခံ ပဒိၣ် မၤကၢၢ်ကၠီန့ၣ် သးတဲအီၤဒ်အံၤဒီး ယကတဲသရၣ် ပဒိၣ်မၤကၢၢ်ကၠီန့ၣ် ပဒိၣ်ဒီး အန့ၣ် နဲၣ်ပၢၢ်တဂၤန့ၣ် တသ့ၣ်ဃိဘၣ် မ့ၢ်ဆှၢန့ၢ်လခလၢခံတဘၣ် ဆှၢန့ၢ်ယၤတဂ့ၤ ယလခမ့ၢ်တုၤမးတဲ အဝဲန့ၣ် စေတနာလီၤမး အသးပှၢ်န့ၢ်နၤဖးဒိၣ် အမါဖးဒိၣ်အိၣ်ကဒီး ပှၤတဲ အ့ လီၤပျံၤဒိၣ်ဂၤတစဲး ဒီးလၢခံဒီး ပရှောင်ပူၤမး ယမ့ၢ်ဘၣ်တဲလၢဒိန့ၣ် ယမ့မ့ၢ်ပှၤတဂၤလၢတဃိးထံဃိးဂၤ သးတမ့တမ့ၢ်ပှၤတဂၤလၢ တွေးလီၤအသးဘၣ်န့ၣ်ဒီး ယကမျီထွဲလီၤ. ဘၣ်မနုၤလဲၣ်န့ၣ် လၢယကဟးထီၣ်အခါန့ၣ် ယမိၢ်ဒီးယပၢ်န့ၣ် ယအိၣ်ဘၣ်လၢယမိသားစုန့ၣ် စုံစုံလင်လင်န့ၣ် အိၣ်ဒၣ်ခွံနံၣ်လီၤ. ခွံနံၣ်လံဝံၤအလီၢ်ခံန့ၣ် ယမိၢ်န့ၣ် ယပၢ်န့ၣ် ဆှၢလီၤဒၣ်ကၠိဆိကတၢၢ် ဆှၢလီၤယၤလၢ ဂၤကူအဖံအိၣ် ယမုၢ်ဂၤအိၣ်န့ၣ် မုၢ်ဂၤဖးဘံၣ်ခိၣ်မိၢ်ဖဲန့ၣ် ယအိၣ်သငဲၢ်ဒါအခါန့ၣ် ဆှၢလီၤယၤလၢယအိၣ်ခွံနံၣ်န့ၣ် ယလဲၤတမုာ်ဘၣ် ယဟီၣ်အဝဲသ့ၣ်တီၢ်ယၤ ယဟီၣ်တီၢ်ယၤ ယဟီၣ်ယလဲၤ ဒီးယအိၣ်ဒီးယမုၢ်ဂၤတဆီတဆီ တုၤလၢဟဲလီၤအိၣ်ထံလၢာ်ဘီထၣ်မုၢ်ကတုၤလၢယတဲပယီၤဖီၣ်ယၤ ဟဲအိၣ်ကၠိလီၤန့ၣ် ယဘၣ်ဟးအိၣ်ဒ်န့ၣ် ဒီးယက့ၤတတုၤယမိၢ်ယပၢ်အိၣ်ဘၣ် ယပၢ်န့ၣ်သံဒၣ်လဲာ် ယတထံၣ်ဘၣ်အီၤဘၣ် ယပၢ်သံလၢ 69 ခုနှစ် လါအ့ဖြ့ၣ်ပူၤ ပှဲၤသီဒုတသ့ၣ်ညါဘၣ် လါအ့ဖြ့ၣ်ဒီးလါအ့ဖြ့ၣ် တထံၣ်ဘၣ်အီၤဘၣ် အဃိဒီး ယတအိၣ်ဘူးအိၣ်ဘူးမိၢ်အိၣ်ဘူးပၢ်နာ်က့န့ၣ် ယမိၢ်မၢလီၤယၤဒ်လဲၣ် ဖိမုၣ်ဧၢ နဒိၣ်ထီၣ်လံ နဘၣ်ဟးမၤလိတၢ် နမ့ၢ်တသ့တၢ်ကူၣ်ဘၣ်ကူၣ်သ့န့ၣ် နပၢ်တအဲၣ်ဘၣ် နပၢ်အဲၣ်ဒိးနမၤလိတၢ် နမ့ၢ်ဟးန့ၣ်ဒီး ပှၤပိာ်ခွါန့ၣ် မ့တမ့ၢ်လၢနဒီပုၢ်ဝဲၢ်ဘၣ်န့ၣ် နမ့ၢ်ကတိၤတၢ်ဒီးအီၤတဘၣ်ဆ့ၣ်နီၤလၢအကပၤတဂ့ၤ တၢ်လၢပှၤပိာ်ခွါန့ၣ် ပှၤပိာ်ခွါလီၤ ယဆိကမိၣ်ယမိၢ်ဂၤတဲတၢ်မနုၤ ပတဆ့ၣ်နီၤလၢပှၤကပၤဒီး ပှၤအိၣ်တဘျီ ပကဆ့ၣ်နီၤဘူးဘၣ်ပှၤကအိၣ်ဘၣ် သးလၢခံတုၤယဒိၣ်ထီၣ် ယမုၣ်ကနီၤဟးသိၣ်လိတၢ်ဘျီန့ၣ်သ့ၣ်ညါ ပထံၣ်ဘၣ်ပှၤကလုာ်သ့ၣ်တဖၣ် မျိုးမျိုး တၢ်လ့ပစီမျိုးမျိုး နဟးလၢတၢ်မဲာ်ညါန့ၣ် သနာ်က့တၢ်လ့ပစီသ့ၣ်တဖၣ်န့ၣ် ပမၤနၢၤအီၤသ့မ့ၢ်လၢပမိၢ်တၢ်သိၣ်ပှၤ နမ့ၢ်ကတိၤတၢ်ဒီးပှၤဖိသၣ်ခွါ ပှၤပိာ်တံၢ်ပိာ်ခွါန့ၣ် တဘၣ်အိၣ်လၢအကပိာ်ကပၤဘူးဘူးတံၢ်တံၢ်တဂ့ၤ ဒီး ဖဲန့ၣ်ဒီး ယအိၣ်ကၠိယဖျိထီၣ် ယမၤတၢ် ယမၤတၢ်တုၤလၢ အဘျီလၢပနီၢ်ဒိၣ်ကတီၢ်လံ လူၤကၠံကတီၢ် ပဟံၣ်ဖိဟံၣ်ဝၤကြၢးလံန့ၣ် ဒီးယဝဲၢ်တဂၤတဲယၤဒ်အံၤ ပှၤတဂၤဟဲသံကွၢ်နၤဒီး ဟဲသံကွၢ်နၤန့ၣ်ဒီး အပၢ်ဟဲသံကွၢ်နၤတဲဝဲဒ်အံၤဒီး နကဖျီနပုၢ်ဒ့မုၣ်တဂၤဒီးယၤဒီး အဝဲတဲယၤတဘျီဃီလီၤ. တဲယၤတဘျီဃီ တၢ်ယအိၣ်ဒီးအီၤန့ၣ် ယအိၣ်ဒီးပာ်ယၤလၢအပုၢ်ဒ့စၢ်လံၤ ဒ်ဖိဒ်လံၤလီၤ. ယမ့ၢ်ဟးတဂၤန့ၣ် အဝဲတစံးဆါဘၣ်. ယနုာ်လီၤတၢ်မၤနာ်က့ အဖိမုၣ်န့ၣ် ဆံးဆံးလီၤ အိၣ်နွံနံၣ်လီၤ. တဲဝဲဆှၢနမုၢ်ဂၤ ဘၣ်လဲၤဆှၢလၢဖး ပှၤခွံနံၣ်တဂၤဒီး ကဆှၢသရၣ်မုၣ် 19 နံၣ်တဂၤဒီး ပကဘၣ်ဆှၢအီၤ နာ်န့ၣ် အဝဲစံးဆါ ဒီးအဝဲဆှၢယၤလီၤ. အဖိမုၣ်န့ၣ် ဖိဒိၣ်မုၣ်န့ၣ် ဆှၢယၤလၢ ဖိသၣ်ကဒဲဧါ လဲၤဆူဖး လဲၤဆူဝ့ၢ်တကူၣ် ပဟးဒီဖိဒိၣ်မုၣ်ဂၤခံဂၤလီၤ. ပတပျံၤတၢ်ဘၣ် ပဒိးလ့ၣ်မ့ၣ်အူ ပဒိးကါ ပလဲၤဆူမီၣ်လမၠဲၣ် ပလဲၤဆူ အန့ၣ် ကယဲၢ် အန့ၣ် န့ၣ်လဲၣ် ဝန်ကြီးရုံး ပလဲၤတဲတၢ်ဂ့ၢ်တၢ်ကျိၤလၢပဘၣ်လဲၤ report ထီၣ်ပသးလၢပစံၣ်လီၤသ့ၣ်ဒါ ပနုာ်လီၤတၢ်မၤလၢတၢ်လီၢ်ဖဲလဲၣ်ဖဲလဲၣ် ပမၤတၢ်အိၣ်ပှဲၤနံၣ်ပှဲၤနံၣ်န့ၣ် ပဘၣ်လဲၤ အဝဲပိာ်ယခံဆှၢယၤလၢအဖိသၣ်လံၤ ဒီးယဝဲၢ်န့ၣ် အမံၤပှၢ်အိၣ်တဂၤ အမံၤပှၢ်န့ၣ် ပမုၢ်ဂၤန့ၣ် အိၣ်မုၣ်ကမဲလီၤ. အဝဲတဲအံၤ ဖိဒိၣ်မုၣ်ဒီး ခဲအံၤဒ်နဖံးတၢ်မၤတၢ်အိၣ်ဂီၤလၢခံနံၣ်သၢနံၣ်လံဒီး ဒီး နမ့ၢ်ဟံးနဝၤန့ၣ်ဒီး ကွၢ်လၢနမိၢ်အဲၣ် နပၢ်ဟီဒိၣ်လီၤ. ယဲန့ၣ်ယမ့ၢ်မုၣ်ကမဲ, ယမ့ၢ်မုၣ်ကမဲ ယဖိမုၣ်န့ၣ် ယအဲၣ်န့ၢ်အီၤလၢပှၤလၢယအဲၣ်မး ယသးမုာ်ဒီး နဝဲၢ်မုၣ်န့ၣ် ယအဲၣ်န့ၢ်အီၤလၢနဝဲၢ်ခွါခဲအံၤန့ၣ် ယသးလီန့ၣ် တမ့ၢ်နဝဲၢ်မုၣ်သးလီဘၣ်, နဝဲၢ်မုၣ်န့ၣ် အတၢ်အဲၣ်တီအိၣ်လၢမိၢ်ခံတဂၤ, ယတအဲၣ်ဘၣ်ပံပံ, ယတအဲၣ်ဘၣ်အမုၢ်ဂၤတအဲၣ်ဘၣ်, ယအဲၣ်ဒၣ်လၢ နဝဲၢ်ခွါနတခွါခဲအံၤန့ၣ်လီၤ. ယမၤတုၤယန့ၢ်ဘၣ်လၢယမး, စံးဒီးယန့ၢ်ဘၣ်အီၤဒီး အဝဲအံးယၤကွၢ်ယၤ လုၢ်အီၣ်လုၢ်အီယၤ ပာ်ယၤဂ့ၤဂ့ၤဘၣ်ဘၣ်, ဒီးယမုၢ်ဂၤန့ၣ်တဲယၤ ဒိကနၣ်နမိၢ်ကလုၢ် နအိၣ်ဒီးယၤန့ၣ် ယဲန့ၣ်ယမ့ၢ်မုၣ်ကမဲ ယဖိမၤတၢ်မ့ၢ်တဘၣ်ယသး ယသးဖှီၣ်, အဃိန့ၣ် နမ့ၢ်ကနၣ်နမိၢ်ကလုၢ်န့ၣ် ပှၤလၢနမိၢ်တဘၣ်သးန့ၣ် တဘၣ်မၤတဂ့ၤ တဲဝဲဒၣ်. အန့ၣ်လၢပမုၣ်ကနီၤဆၢကတီၢ်လံ. ဒီးတခွါအိၣ်တဂၤ, တခွါအိၣ်တဂၤန့ၣ် အဲၣ်ဒိးပိာ်အီၤယၤလီၤ. ဒီတခွါဒီးယၤခံတခွါ, အမိၢ်ဒီးယမိၢ်တတခွါဃီလီၤ. ယမိၢ်န့ၣ်ပံပံတအဲၣ်ဘၣ်, တဲဝဲနမုၢ်ဂၤန့ၣ် ထးခိၣ်ကၠါကိာ်ပူၤကၠါန့ၣ် သးဒီဒိၣ်က့ၤဒီးတမုာ်ဘၣ်န့ၣ်, သးတဒီဒိၣ်ဒီးအီၤဘၣ်. တဒီဒိၣ်ဒီးမၤတသ့ဃီဘၣ်, မၤတသ့ဘၣ်ဒီး မၤသ့ဧါ, ဒီးမၤတသ့ဘၣ်ဒီး ယတဲမၤတသ့, ပှၤဟဲသံကွၢ်နၤအံၤဒီး အဝဲန့ၣ် ဟ့ၣ်လီၤကီယၤ ဖဲထူတပျံၤ ဒီးရ့ဒီးတဖျၢၣ်, ဒီးတိၢ်ယဲၢ်ပီၢ် တိၢ်ယဲၢ်ပီၢ်ခံခါန့ၣ် အပှ့ၤဖးဒိၣ်, နသူအီၤသ့. တဘျီဒီး ယမိၢ်တဲဘျီဒီး အဖဲတပျံၤဒီးအရ့ဒီးတဖျၢၣ်ဒီး ယဟံးက့ၤလီၤ. တိၢ်ယဲၢ်ပီၢ်ယဟ့ၣ်အီၤတဟံးဘၣ်ဒီး တဟံးဒီးယဲၢ်ပီၢ် နမ့ၢ်တဟံးဆိဆိ ယဟံးအီၤ, ယဟံးလီၤစးန့ၣ်လီၤ. ယတတဲတၢ်နီတမံၤလၢၤဘၣ်. ဒီးတၢ်လ့ပစီန့ၣ်အိၣ်အမျိုးမျိုး, အဝဲန့ၣ်မၢလီၤယၤ အဲၣ်ဒိးထံၣ်ယၤတဲယၤ ယတလဲၤနီတဘျီ ယတကနၣ်ဃုာ်ဘၣ်. အဟံၣ်ဒီးပဟံၣ်န့ၣ်ကးလီၤ, အဟံၣ်ဒီးယဝဲၢ်ဟံၣ်န့ၣ်ကးလီၤ. အဝဲအိၣ်လၢအဖါတံၢ်ဟံၣ် ယဲယအိၣ်လၢယဝဲၢ်ဟံၣ်, ယတလဲၤကနၣ် အဝဲန့ၣ်တဟဲကီဘၣ်. ဒီးပတဲလၢအဖုၣ်န့ၣ် တၢ်လ့ပစီလၢနမၤန့ၢ်အီၤသ့န့ၣ်မ့ၢ်ကစၢ်ယွၤ မၤစၢၤနၤလီၤ. ယသ့ၣ်နီၣ် ယမိၢ်တဲဝဲ နမ့ၢ်ကတိၤတၢ် ပှၤပိာ်ခွါန့ၣ်အိၣ်ဘူးဘူးတဂ့ၤ, အိၣ်ဘူးခဲ မၢလီၤပှၤဟဲအဲၣ်ဒိးထံၣ်နလဲၤဖီၣ်ဘၣ်နၤ, နတွ့ထီၣ်တၢ်ဝဲန့ၣ်ဒီး လဲၤတဘူးဘၣ်. တၢ်ဝဲန့ၣ် တၢ်လီၤပျံၤလီၤဖုးဖးဒိၣ် နသးမ့ၢ်ယဲၢ်န့ၣ်ပာ်လီၤ. ဒီးဝံၤလီၤ, ဝံၤဒီးတုၤဆၢကတီၢ်ဘၣ်, ဆၢကတီၢ်ဘၣ်ဒီး လၢယထီၣ်ပှၢ်စိၤလီၤ. ယအိၣ် 25 နံၣ် ဒီးယတဲယဝဲၢ်န့ၣ် ယအိၣ်ဒီးအဝဲတဲဒၣ် ယအဲၣ်ဒိးပှၤဝဲန့ၣ် မ့တမ့ၢ်ပှၤဝဲန့ၣ် ယအဲၣ်ဒိးဖျီဒီးနၤ, ဒီးယမ့ၢ်ဖျီန့ၣ် နမိၢ်ကအဲၣ်လီၤ. လၢညါနတခွါတဂၤ နမိၢ်တအဲၣ်ဘၣ် ဒီးနတမၤဂီၢ်ဘၣ်. နသးမၤ နမ့ၢ်တမၤန့ၣ်သ့ဧါ, မ့ၢ်တသ့ဘၣ်လံတမံၤမံၤန့ၣ် ယကဖျီနၤ. ယတဲအီၤတဘၣ်တၢ်နီတမံၤ, တမၤယၤတၢ်နီတမံၤ, ယတမၤတၢ်နီတမံၤ, ယပာ်တ့ၢ်အီၤဒီးအဝဲအိၣ်တ့ၢ်. ယတဲအီၤ ယဲယကွၢ်တဘျီတဘျီ အဆ့ၣ်န့ၣ်မ့ၢ်တဂ့ၤဒီး ယပာ်တ့ၢ် ယတမၤဘၣ်. ဒီးယဝဲၢ်န့ၣ် တ့ယၤဖျီယၤ ကၠၢကၠၢနးနး ယအိၣ် 25 နံၣ်, ဖျီယၤဝံၤကၠၢကၠၢနးနးတဘျီဃီဒီး ပအိၣ်ဒီးဟံၣ်ဒီးဃီ အဝဲန့ၣ်တပတီၢ်ဝံၤလံ. လၢခံတခါဒီး တုၤပအိၣ်ဒီးဟံၣ်ဒီးဃီဘျီ တၢ်ကီတၢ်ခဲအိၣ်မျိုးမျိုး, ယဲယဖိခွါပၢ်န့ၣ် အဝဲအသးဂ့ၤ တဲတၢ်အမျိုးမျိုး, တဲဆဲးခွဲးနၤမျိုးမျိုး, ဟးကတိၤတၢ်လၢနကနၣ်တမုာ်န့ၣ် အမျိုးမျိုးကလုာ်ကလုာ်, သနာ်က့န့ၣ် ယတသးဒိၣ်အီၤဘၣ်. မ့ၢ်တဲဒၣ်ဒီး ယကနၣ်မ့ၢ်တမုာ်ဒီး ယဟးသဒၣ်အီၤစံးဘၣ်န့ၣ်, ယမ့ၢ်ဟဲက့ၤဒီး အိ မ့ၢ်နသးဒိၣ်တၢ်ဃီဧါ, မ့ၢ်သ့ၣ်ညါလၢနကနၣ်တမုာ် ပတတဲဂီၢ်ဘၣ် ဆိနကနၣ်မုာ်ဧါ အဝဲတဲယၤ, ဒီးဝံၤဒ်န့ၣ်လီၤ. ဒီးအဝဲန့ၣ်ဖံးတၢ်မၤတၢ်န့ၣ် တၢ်ကီတၢ်ခဲဘၣ်အီၤန့ၣ် တမ့ၢ်တၢ်ကီတၢ်ခဲဘၣ်, အဝဲဃုန့ၢ်တၢ်ကီတၢ်ခဲ, တၢ်တခါလၢပှၤတဲအီၤမၤတဂ့ၤ နမၤတသ့န့ၣ် ကမၤလီၤ, မၤတုၤအကဲထီၣ်လီၤ. မ့ၢ်တကဲထီၣ်န့ၣ် မ့ၢ်ဘၣ်ကီဘၣ်ခဲဒီး ယဘၣ်လူၤပိာ် တုၤအဝဲတၢ်ဖီၣ်အီၤလီၤဘၣ်လၢဃိာ်ပူၤတြၤပူၤန့ၣ် အဝဲတလဲၤဘၣ်, အိၣ်ဃိာ်ပူၤန့ၣ်လဲၤသ့ဧါ, ယဘၣ်လဲၤ ယလဲၤတုၤလၢဃိာ်ဒိၣ်အိၣ် ယလဲၤတုၤလၢညိၣ်မူညိၣ်စၢအိၣ်ခဲလၢာ်ခဲဆ့, ယလဲၤလီၤ. ယလဲၤပှၤတဲယၤ နလဲၤလၢညိၣ်စၢအိၣ်န့ၣ် နကူဖျိးခံန့ၣ် ပှၤဘၣ်အဲၣ်ဧါ. ယတဲအီၤ ယလဲၤယခံတဖျါဘၣ်န့ၣ် ညိၣ်စၢတထံၣ်ယခံဘၣ်, ယခံဘၢမးလၢဖျိးခံန့ၣ် ယလဲၤ, ဖဲန့ၣ်အခါန့ၣ် ယကူဖျိးခံလံ, ယကူဖျိးခံန့ၣ် တုၤလၢခဲန့ၣ်အိၣ် 14 နံၣ်န့ၣ်မး, ယလဲၤ ယလဲၤဒီး ကတိၤတၢ်လၢညိၣ်စၢမနုၤမတၤဒီး တဲလီၤကျဲၤလီၤန့ၢ်ယၤရဲၣ်န့ၢ်ကျဲၤန့ၢ်တၢ်လၢယဂီၢ်, တၢ်သ့ၣ်တဖၣ်န့ၣ် ယဘၣ်ခီဖျိကီကီခဲခဲ, အဝဲဘၣ်ဆူးဘၣ်ဆါန့ၣ် ယဘၣ်လဲၤလၢကသံၣ်သရၣ်ဖးဒိၣ်အိၣ်, ယဘၣ်လဲၤလၢဆ့ယိၤအိၣ်, ယဘၣ်တၢၣ်ပီၣ်တၢ်န့ၣ် အိၣ်ဒၣ်ယလဲၤ, အဝဲန့ၣ်ယသ့ၣ်ညါလၢမ့ၢ်ကစၢ်ယွၤဆှၢယၤခဲလၢာ်လီၤ. မ့မ့ၢ်ယကစၢ်န့ၣ် ယလဲၤတသ့ဘၣ်, ယလဲၤအိၣ်လၢကီၢ်ပသံၣ်မၠါမးန့ၣ် လၢပသးပှၢ်ထီၣ်ကတီၢ်တမ့ၢ်ပဖိသၣ် လၢကီၢ်ပသံၣ်မၠါမးန့ၣ် ဖဲန့ၣ်ခါန့ၣ် တၢ်ကူၣ်ဘၣ်ကူၣ်သ့တထူခါဒံးဘၣ်, ကီၢ်ပသံၣ်မၠါမးန့ၣ် အဟံၣ်ဂ့ၤတအိၣ်နီတဖျၢၣ် အိၣ်ထဲအဃိာ်သံဃာ်သံ, နလဲၤကီၢ်ခဲအိၣ်ထဲတၢးလီၤ သရၣ်သမါဟံၣ်သရိာ်လၢအိၣ်ထဲတၢးကပြုၢ်ကပြီၤ, အမီၢ်တကါန့ၣ် ယက့ၤကွၢ်မးကယံာ်ဂံၢ်ကွၢ်လၢ ကၠိကရၢၢ်ပူၤန့ၣ် အမီၢ်တကါအိၣ်လၢ 16 ခိၣ် 7 ခိၣ်ဃုာ်ဒီးတၢ်ဆါဟံၣ်ကါမနုၤမတၤ, ဖဲန့ၣ်စိၤခါန့ၣ် တၢ်မနုၤမးတအိၣ်ဘၣ်, ကဘၣ်လဲၤလၢရူလီၤန့ၣ် တဘျီလဲၤတဘူၣ်, မၢယလဲၤယလဲၤ, တၢ်ယၤန့ၣ် ဂုၢ်ထါယအိၣ်ဘှံးလၢ ဂုၢ်ထါလီၢ်လံ ယလဲၤ, ဒီးယသ့ၣ်နီၣ်တဘျီယတဲ ယလဲၤဒီးတၢ်အိၣ်ဖှိၣ်ဖးဒိၣ်ခိအံၤဆဲးကဘၣ်လၢလၢၢ်ဒိၣ်န့ၣ်, ယဘၣ်ဟဲက့ၤဆှၢဒၣ် KBC အသရၣ်သမါန့ၣ် ကဟဲကွၢ်တၢ်လီၢ်တၢ်ကျဲဒီး ကဟဲတၢၣ်ပီၣ်တၢ်, မ့မ့ၢ်လၢ တီအူခီန့ၣ် သရၣ်တဂၤကဘၣ်လဲၤဆှၢဝဲဒၣ်ပကူအသရၣ်သမါတဂၤခံဂၤလၢကလဲၤတၢၣ်ပီၣ်တၢ်, ဒီးပလဲၤဒီးခဲန့ၣ်ခါန့ၣ် ထီၣ်လါယခ့န့ၣ် ယလဲၤဒီးယသကိးမုၣ်မုၢ်ကလၢ တဲယခၢၣ်စၢၣ်အ့ဖီန့ၣ် အဝဲန့ၣ်အိၣ်လၢလၢၢ်ဒိၣ်န့ၣ် ထီဘိအဝဲဟး အမၤကၤပှၤလၢဟဲလီၤလၢကစၢၢ်ခိၣ်န့ၣ် အဝဲမ့ၢ်အမၤကၤလံန့ၣ် နဘၣ်သ့ၣ်ညါလီၤ. ဖဲန့ၣ်စိၤခါန့ၣ် လီၤတဲာ်အူန့ၣ်ဝံအသွံၣ်ထံအိၣ်ဒံး အစိကမီၤအိၣ်ဒ်န့ၣ် ပမ့ၢ်တဲလီၤလၢ ပဝဲပမ့ၢ်သ့ၣ်နါအဖွဲ့ဝဲန့ၣ်ဆူၣ်ဒီး အဝဲထောက်ခံ ဒီး ခၢၣ်စးအ့ဖီန့ၣ် အိၣ်ဝဲဒၣ်လၢလၢၢ်ဒိၣ်န့ၣ် အဝဲ ယီၢ်မံဝဲဒၣ်န့ၣ် တၢ်မဲာ်ချံလၢန့ၣ် ခဲလၢာ်ခဲဆ့လီၤ. သုးခိၣ်သုးနၢ်န့ၣ် ရင်းနှီးဒီး ယီၢ်ဝဲသ့မး ယီၢ်ဝဲသ့ပစံးတၢ်န့ၣ် ဖံးလို့ရတယ် ပြောလို့ဆိုလို့ရတယ်. ယက့ၤလီၤတဘျီတုၤဒီး ယတဲခၢၣ်စးအ့ဖီဧၢ ယဘၣ်ဟဲက့ၤကနၣ်တၢ်ကစီၣ်န့ၣ် ပှၤ KBC တဲလၢယဘၣ်ဟဲလ့လၢ်ကွၢ်တၢ်ကစီၣ်န့ၣ် တလိၣ်ပလ့လၢ်ပှၤဂၤနၤဒီးယၤ ပမ့ၢ်လ့လၢ်ဝံၤလီၤ. အဝဲကိးထီၣ်လိာ်သးဒီး ကိးပျိဒီးယၤသၢဂၤဒီး ပလဲၤဆူထီၣ်လီၤယရူလီၤ. ပလဲၤဒီး အဝဲသ့ၣ်တဲတၢ်ဂ့ၢ်တၢ်ကျိၤ မနုၤမတၤလၢတၢ်ခိအံၤရှဲၣ်ကကဲထီၣ်ဒ်အံၤဒ်န့ၣ်ဒီး ပှၤဟ့ၣ်အီၤ အဖၠူၣ်လဲၤမးတဘျီဃီလီၤ. ဘျီဒီးအဝဲဟဲက့ၤတဲပှၤက့ၤလၢၢ်ဒိၣ်န့ၣ် ကီၢ်ခိၣ်ကီၢ်နၢ်လၢအမ့ၢ်တၢ်သးခုကစီၣ် ကီၢ်ခိၣ်ကီၢ်နၢ်သ့ၣ်တဖၣ် ဒီးသရၣ်လၢတီအူတဂၤနာ်က့ ဟဲဆှၢတီအူအသရၣ် အဝဲဒီးပက့ၤပတဲအီၤ ပတဲဝံၤခဲလၢာ်ခဲဆ့လံ ကဲထီၣ်လံ တဘျီဒီးပဟဲက့ၤလီၤ. သရၣ်တဂၤန့ၣ် ဟဲက့ၤဒီးယၤ ပက့ၤတုၤလၢကိကၠါဝါဒီး ဖဲန့ၣ်စ့ၢ်ကီးတိၢ်ဒိၣ်ဘၣ် နဘၣ်ခီချံ ချံအီၤန့ၣ် ပှၤခီပဒိၣ်ပှၤနၤဧၢ ပှၤဆှၢပဒိၣ်ဟုသးမ့ၢ်သုးဖိတရၢ ဘၣ်ခီတၢ်လီၤ ခီတၢ်သရၣ်သမါဒီးသးဝံၤမ့ၤလီၤ ပဟးထီၣ်လၢဂီၤခီဂီၤဂီၤ သးဝံၤမ့ၤဒီးမၤတဘၣ်ဒီး ပှၤဖီမ့ၤ ပှၤဖီမ့ၤလၢထံကၢၢ်နံၤဖဲန့ၣ် ဒီးပှၤသးပှၢ်တဂၤတဲပှၤဒ်အံၤ သုဝဲခံဂၤမ့ၢ်ဒီး သုမ့ၢ်တအီၣ်မ့ၤန့ၣ်ဂ့ၤလီၤဒီး အီၣ်ဘၣ်စၢၤမ့ၢ်ကိၢ်ဘီတစဲးတမှဲ ပကဒုးအီၣ် KBC အခိၣ်နၢ်ရၢဒီး ဒီးပကွၢ်လီၤပမဲာ်ဒီး ဝဲန့ၣ်တၢ်သးဝံၤပသးမံန့ၣ် ပခိးဒၣ်တုၤလၢမုၢ်ထူၣ်ထီၣ်လံဒီး ဒီးပတဲဒီးဂ့ၤလီၤဒီး ပခိၣ်ပနၢ်သရၣ်သမါမ့ၢ်အီၣ်ဘၣ်န့ၣ် မ့ၢ်တၢ်ဂ့ၤလီၤ ပဝဲန့ၣ် ပမ့ၢ်တအီၣ်ဘၣ်န့ၣ် ပအိၣ်သ့ ဒီးသရၣ်ဒီးယၤခံဂၤန့ၣ်ဒီး ပကွၢ်လီၤပမဲာ်ဒီး ပအီၣ်လၢညၣ်ဃ့ဒီးမ့ၢ်ကိၢ်ဘီတခါ ပအီၣ်ဒီးဝံၤတဘျီ အန့ၣ်ဘၣ်မနုၤပတၢ်ဟဲခီဖျိ ဒီးပသ့ၣ်နီၣ်ထီၣ်တၢ်ဝဲမ့ၢ်ကစၢ်ယွၤအတၢ်ပၢတၢ်ဆှၢပှၤလီၤန့ၣ် ကစၢ်ယွၤအတၢ်မၤန့ၣ် မ့ၢ်မၤလၢတၢ်သူၣ်ဂ့ၤသးဝါ တၢ်သူၣ်တုၤလီၤသးတုၤလီၤန့ၣ် တဘၣ်တၢ်နီတမံၤဘၣ် တၢ်ဘျုးတၢ်ဖှိၣ်ဟဲလီၤ. တမံၤဂ့ၤတမံၤဂ့ၤန့ၣ် ပတဲတၢ်ဒီးတၢ်အါဒီးတၢ်အါလီၤ. ကစၢ်ယွၤဆှၢပှၤ တုၤလၢပဘၣ်တၢ်ကီတၢ်ခဲ ပလဲၤလၢ campaign လၢ ကီၢ်ပသံၣ်မံမံအဆၢကတီၢ်န့ၣ် တၢ်မၢပှၤနၤအံၤ တၢ်တသးမၤပှၤဘၣ်မး တဘျီဘျီန့ၣ် ပှၤကညီန့ၣ် မၢအီၣ်နၤ ပှၤဟီၣ်ခိၣ်ဖိန့ၣ် မၢအီၣ်နၤတသးမၤနၤဘၣ်. နမ့ၢ်တွဲန့ၣ်လီၤမဲာ်ဆှး နလဲၤတၢ်လၢကိုယ်စားလှယ် နလဲၤတၢ်လၢပှၤအါဂၤခၢၣ်စး ပှၤတဟ့ၣ်နၤလဲၤမး ပှၤတဟ့ၣ်နၤထီၣ်ခၣ်စး ပှၤဟ့ၣ်နၤလံာ်ဖိတက့ၢ်ဒီး ပှၤဟ့ၣ်နၤ ဝန်ထမ်းခ န့ၣ် ကိုယ်ကျိုးစွန့်ဝန်ထမ်းခ တဘ့ၣ် လၢကီၢ်မ့ၢ်လီၤမး ဟ့ၣ်နၤတၢ်ဝဲန့ၣ်ဒီး နလဲၤဒီးတမ့ၢ် ဘီဝ့ၢ်တရားဝင် တကွဲးလီၤလၢယရှဲလီၤပှၤဝဲဒ်န့ၣ် နလဲၤနအိၣ်ဒီးနမဲာ်အံၤနါအံၤ သနာ်က့ဒီးတၢ်သ့ၣ်တဖၣ်န့ၣ် ပမၤဘၣ် ပူထီၣ်ဂ့ၤဂ့ၤဘၣ်ဘၣ် ခဲပမ့ၢ်ထံၣ်သရၣ်သမါလၢ KBC ခိၣ်နၢ်ရၢမး မ့ၢ်ထံၣ်ယၤန့ၣ် တၢ်သးခု နှုတ်ဆက်ယၤ လၢပျၢၤလီၤ မ့ၢ်ထံၣ်နၤန့ၣ် နဘၣ်ကိးလီၤနခိၣ်တစဲး နမ့ၢ်အပျ့ၤ ခဲအံၤဘျီန့ၣ်ဒီး ပအိၣ်ဒၣ် level ဒ်န့ၣ်လီၤ ပအိၣ်ပျီၢ်လီၤ. ယအဲၣ်ဒိးစံးဒ်လဲၣ်န့ၣ် ကစၢ်ယွၤန့ၣ် ဖဲဒၣ်မၤလီၤ ယဲန့ၣ် ယဖိသၣ်ယအဲၣ်ဒိးကဲထီၣ်သူနာပြု ယအဲၣ်ဒိးကဲသူနာပြုန့ၣ် ယအဲၣ်ဒိးကဲကဒီးလၢ စစ်သူနာပြု ယကွၢ်ကူကၤတၢ်န့ၣ်ဂ့ၤ ယသဘောကျ သနာ်က့ပှၤလျှောက်ထီၣ်သူနာပြု ဦးနေဝင်းမၤ ငြိမ်းချမ်းရေး န့ၣ် ဃ့ကိးဝဲဒၣ် တိုင်းရင်းသားပြည်နယ်သား လျှောက်သူနာပြု ဒီးယလဲၤလျှောက်လီၤ ခဲန့ၣ် ယလဲၤလျှောက်ဒီးပှၤတဲယၤ နသးတပှဲၤထီၣ်ဘၣ် နမ့ၢ်အိၣ် 19 နံၣ်ဆံအဖီခိၣ်မး 19, 20, 21, 22 ဒ်န့ၣ် မၤနလျှောက်သ့ ပှၤသးစၢ်ကတၢၢ်န့ၣ် ကဘၣ်မ့ၢ် 19 နံၣ် ဖဲန့ၣ်ယတအိၣ် 19 နံၣ်ဘၣ်ဒီး ယလျှောက်က့ၤလၢ တိုင်းရင်းသားဖွံ့ဖြိုးရေး ကၠိန့ၣ် ပဘၣ်အိၣ် 15 နံၣ် တုၤလၢ 19 နံၣ် ဒီးယန့ၢ်ဒၣ်လၢ ကၠိသရၣ်မုၣ် မဖံးစလီး ဒီးယဖိခွါပၢ်န့ၣ် ယမ့ၢ်တဲ မ့ၢ်နမ့ၢ်ကဲဘၣ် အန့ၣ် စစ်သူနာပြု နကန့ၢ်ဘၣ်လၢပှၤသုးဖိဃာ်သံတဂၤတဲယၤဒ်န့ၣ် အမ့ၢ်ကီးလီၤ ကစၢ်ယွၤအတၢ်ကတဲာ်ကတီၤ ပမ့ၢ်ကဲဘၣ်သူနာပြုမ့ၢ် ပကန့ၢ်ဘၣ်သုးဖိဃာ်သံဧါမ့ၢ် ကန့ၢ်ဘၣ်လၢခီၣ်တူာ်တကပၤလံဧါ ပတသ့ၣ်ညါဘၣ်. တၢ်ခဲလၢာ်ခဲဆ့န့ၣ် ကစၢ်ကတဲာ်ကတီၤတၢ်လၢပဂီၢ် ယဲယနီၢ်ကစၢ်ဒၣ်ဝဲန့ၣ် ယဘၣ်ဘျုးဘၣ်ဖှိၣ် ယဘၣ်ကီဘၣ်ခဲ မနုၤမနုၤသနာ်က့န့ၣ် တမ့ၢ်တၢ်ကီတၢ်ခဲလၢယဂီၢ်နီတခါ တုၤလၢယအိၣ်ခဲအံၤန့ၣ် တၢ်ဘျုးတၢ်ဖှိၣ်လီၤ. တနံၤတနံၤ ယတိၢ်တအိၣ်ဘၣ် ယကွၢ်န့ၢ်ထၢၣ်ပူၤန့ၣ် တအိၣ်ကိးမုၢ်နံၤဒဲးတအါဘၣ်. 4000 5000 တကလးန့ၣ် တဟါမၢ်နီတဘျီဘၣ် ယတိၢ်အိၣ်ဒၣ်ထီဘိ ဖိမုၣ်ဖိခွါဆှၢ တံၤဖိသကိးဖိ မၤဘူၣ်မၤတီၢ် ပမ့ၢ်မၤဒီး ယမ့ၢ်ထံၣ်ပှၤဒီး ယမၤဘူၣ်ပှၤဆူတၢ်မဲာ်ညါတဆီတဆီ မၤဘူၣ်မ့ၢ်စှၤလီၤလံ မ့ၢ်အိၣ်တ့ၢ် 1000 2000 ဒီး ယအိၣ်ကတီၢ် တၢ်ခဲလၢာ်ခဲဆ့န့ၣ် ကစၢ်ယွၤကတဲာ်ကတီၤတၢ်လၢ အဆၢကတီၢ် အဆၢကတီၢ်ဒၣ်ဝဲလီၤ. ဆၢကတီၢ်မ့ၢ်တဘၣ်ဒ်န့ၣ် နမျီၢ်လ့ၣ်တနာ်န့ၣ် တဟဲတုၤဘၣ်. အဃိဒီးပဆၢဂ့ၤဆၢဝါက့ၤ ပဆီၣ်တံၢ်သီတၢ်အိၣ်ဖှိၣ် ဆၢဂ့ၤဘၣ်ဒိၣ်ကတၢၢ် ယဖိဒိၣ်သရၣ်ဒိၣ်လီၤ. ကတဲတၢ်တဘျီကမၣ်ဘၣ်လံ ယဟ့ၣ် အညါတၢ်ဆၢကတီၢ် တဲဝဲသးကမၤ 10 မံးနံးဒီး ယတဲအီၤ 15 ခဲန့ၣ် မၤတၢ်ကိၢ် 20 30 လံ. အဝဲဆ့ၣ်နီၤဒီးအသးကကိၢ်လီၤ. မ့ၢ်ယတဲတၢ်ဒ်ဘၣ်တဘၣ်တသ့ၣ်ညါဘၣ်. သနာ်က့န့ၣ် ယဲန့ၣ် ယမီထိၣ်မ့ၢ်ဝဲဒၣ် စၢ်ဧၢထၢန့ၢ်ယကျဲ ဖဲဒၣ်ဘၣ်နသးလီၤ. တၢ်ဖံးတၢ်မၤစ့ၢ်ကီး ဖဲဒၣ်လီၤဘၣ်ယၤဃုလီၤ. ယမၤတၢ်ဒ်လဲၣ်ဒ်လဲၣ်န့ၣ် ယပာ်ဒၣ်လၢကစၢ်ယွၤဃုန့ၢ်ယၤလီၤ. ယမၤတၢ်မ့ၢ်တသ့နာ်က့ ယလဲၤအိၣ်လၢကီၢ်ပသံၣ်မညီမး တမ့ၢ်ယတၢ်အိၣ်ဖှိၣ်ဖိဘၣ်. မ့ၢ်ယသိၣ်လိ Sunday school ယတဲ လံာ်စီဆှံကၠိဖိအိၣ်ဂီၤမုၢ် တၢ်ကိၢ်ခါသရၣ်မုၣ်သၢအိၣ်ဂီၤမုၢ်တဲ မ့ၢ်စံးဒ်န့ၣ်န့ၣ် ပှၤကပာ်ယၤလၢ မုၣ်ကွၢ်ဖိဆံးကရၢ ယဝၤတဲယၤ မ့ၢ်ပာ်မုၣ်ကွၢ်ဖိဆံးကရၢန့ၣ် ယမါန့ၣ်လဲၤဘှီန့ၢ်ယဟံၣ်လၢသု လံာ်စီဆှံကၠိကရၢၢ်ပူၤ တဘၣ်မၢအိၣ်လၢဟံၣ်တဂ့ၤ တၢ်ကီ ယတမၤ လၢခံဒီး ပှၤတဲယၤနၤန့ၣ် ယဖျိထီၣ်လံာ်စီဆှံကၠိဝံၤလီၢ်ခံမး မ့ၢ်စံးန့ၣ်နၤန့ၣ် နဘၣ်လဲၤကွၢ်ပှၤဆါလၢဆေးရုံ တနွံတဘျီနဘၣ်လဲၤဘါစၢၤပှၤဆါသ့ၣ်တဖၣ်တၢ်ဆေးရုံ ယတဲယမ့ၢ်လဲၤယဘါထဲပှၤကညီထဲပှၤခရံာ်ဖိ မ့မ့ၢ်ပယီၤတဘါဘၣ် ဘၣ်မနုၤဃိလဲၣ် တမ့ၢ်ဘၣ်မး ယတဲအီၤယဘါပယီၤကျိာ်တဘၣ် ယဘါတၢ်ထဲပှၤကညီ မ့ၢ်လဲၤဒီးစိာ်ဃုာ်ဒီးလံာ်ဒၢတဖျၢၣ်တဖျၢၣ်တဖျၢၣ် တဖျၢၣ်န့ၣ် နထၢနုာ်တပီၢ်ခံပီၢ်သ့ တရွဲၣ်သ့ကလီ တထၢနုာ်ယဲၢ်ပီၢ်သ့ကလီ ဘၣ်မနုၤခံခဲန့ၣ်န့ၣ် တိၢ်တၢ်ဘိအိၣ်ဒံး ပမ့ၢ်လဲၤဒီး ပမၤပလံာ်ဒၢတဖျၢၣ် ပထၢနုာ်တရွဲၣ်တရွဲၣ်တရွဲၣ် ပလဲၤဘါစၢၤပှၤဆါဖံးအီၤတဂၤတရွဲၣ် တဂၤတရွဲၣ်ဒ်န့ၣ် စးမံၤ တၢ်ဝဲန့ၣ်ယမၤသ့ ယတဲအီၤ ယမၤသ့ ယကမၤဝဲန့ၣ်တခါ ပယီၤလိာ်ယဘါတသ့ဘၣ် ယတဲအီၤ ယတဲတသ့ နမၤတၢ်လၢပဒိၣ်ကၠိ 18 နံၣ် နတဲပယီၤကျိာ်တဘၣ် ယတဲဘၣ် ပယီၤကနၣ်မးတကဲလၢၤဘၣ်ခီ နယွၤတၢ်ကတိၤန့ၣ် တဒ်သိးပှၤကညီတၢ်ကတိၤဘၣ် ယတဲအီၤ ပတဲမ့ၢ်တဘျ့တဆှီန့ၣ် ယသ့ၣ်နီၣ်ထီၣ်လၢ သရၣ်ဒိၣ်အီနၢ်တဲယၤ မါဧၢ ပှၤမ့ၢ်မၢနၤန့ၣ်ဒီး နမၤမ့ၢ်တဘၣ်တခါန့ၣ် မၤဒ်နမၤဘၣ်အသိးဒီးဝံၤလီၤ. ယလဲၤလၢမုၢ်န့ၣ် ပှၤလဲၤတၢ်အိၣ်ဖှိၣ် ပှၤဃုထၢထီၣ်ယၤလၢယဘၣ်ဆှၢတၢ်ဘါပိာ်မုၣ်ကရၢ ယတဆှၢနီတဘျီ သရၣ်မုၣ်ဖီအ့ၣ် သရၣ်အီနၢ်အမါန့ၣ် ပှၤဃုထၢထီၣ်ဘၣ်ဘါထုကဖၣ်လီၤ. သရၣ်ဒိၣ်အီနၢ်ဒီတနၤ သးမံတန့ၢ်သးဆိကမိၣ် တၢ်လၢမၤအဲၣ်မုၢ်စ့န့ၣ် ဟီတရၣ်ပယီၤကျိာ်ဘၣ်ကဘၣ်ကီဧါ. တၢ်လၢယမါသရၣ်မုၣ်ဖီအ့ၣ်န့ၣ် တဘါဘူတၢ်ပယီၤလီၢ်နီတဘျီဘၣ်. သးသးကိၢ်လၢပှၤခံဂၤအံၤလီၤ. ခဲမုၢ်ဆ့ၣ် မုၢ်ထူၣ်တၢ်ဘါကမၤဒ်လဲၣ် ပှၤဂီၢ်မုၢ်အိၣ်အါကံနၤန့ၣ် အိၣ်ထဲပှၤမၠူၣ်ဒီးရခၢၣ်တရၢမး ဒီးပှၤလၢဝူၣ်ထါတရၢအိၣ် ဒီးပဝဲပလဲၤပှၤသမံလၢကီၢ် ပသံၣ်မညီမး ခွ့ရှဲပှၤပာ်တနီၤ ဒီးယဲယမၤသ့ ယတဲအီၤ ကီၢ်ပသံၣ်မညီမး ပှၤမၠူၣ်ဖိဝဲဖျိထီၣ်လံာ်စီဆှံကၠိအိၣ်အါမး ယဃုထၢထီၣ်သရၣ်ဒိၣ်သါထ့ သရၣ်ဒိၣ်သါထ့ နတဲပှၤကညီကျိာ်ဘၣ် မၤဧၢ ပထီၣ်လၢ ကိၣ်သးဘျုးကၠိ ပဖျိထီၣ်ဖျိအီၤကိၣ်သးဘျုးလံာ်စီဆှံကၠိ ပတဲတဘၣ်ဘၣ်မနုၤ နဘၣ်မၤစကဘျၣ် ယမၤယစကဘျၣ်ဒီးသရၣ်မုၣ်ဖီအ့ၣ်နာ်က့ ဒ်အဝဲမၤသ့မၤ ယမၤယစကဘျၣ်ဒီး တဘျီ ပှၤသဘောကျနၤ ယတဲလၢပှၤကညီကျိာ် သရၣ်ဒိၣ်သါထ့အီၤန့ၣ် တဲလၢမၠူၣ်ကျိာ် ပှၤသဘောကျဒီးဝံၤတဘျီလီၤ. တၢ်န့ၣ် ကစၢ်ယွၤဟ့ၣ်နၤတၢ်သ့ၣ်ညါ ယသ့ၣ်နီၣ်ထီၣ်သရၣ်ဒိၣ်အီနၢ်ညိၣ်တဲ မၤဧၢ ဖဲနမၤသ့တခါခါဒီးမၤအီၤန့ၣ် ယမၤသ့ပှၤကညီကျိာ်န့ၣ် ယမၤပှၤကညီကျိာ် အဃိတၢ်လီၢ်တပူၤလၢ်လၢ်န့ၣ် ယဟးဘါတၢ်ပှၤကညီမ့ၢ်မၢယဘါထုကဖၣ်န့ၣ် ယဘါပှၤကညီကျိာ် တၢ်နကွၢ်လီၤလၢတၢ်မဲာ်ညါ ကညီခရံာ်ဖိဘျၢထံတၢ်ဘါယွၤသရိာ်ဒီးဘၣ်ဘါလၢပှၤကညီကျိာ် ယလဲၤလၢမါဒလ့ ဒီးယလဲၤပိာ်သရၣ်မုၣ်ကရံထၣ်ခံ အဝဲဘၣ်ဟီတရၣ် ယဘၣ်ဘါတၢ် တၢ်လၢမါဒလ့န့ၣ်မ့ၢ်ဝဲဒၣ် ကီၢ်ပယီၤဝ့ၢ်ခၢၣ်သး သနာ်က့န့ၣ် ဘါတၢ်လၢပှၤကညီကျိာ်အစးဆုံး ပယီၤတဖျၢၣ်မးတပာ်ဘၣ်. နလဲၤသရိာ်ဂၤန့ၣ် ဘါပှၤကညီတစဲးဖိ ပယီၤတစဲး ပှၤကညီတစဲး ပယီၤတစဲး ပှၤကညီသရိာ်လီၤဝဲန့ၣ် ဒီးယလဲၤလၢကလ့ဒီးယလဲၤဘါယွၤ ယလဲၤဘါယွၤတဘျီန့ၣ် ကလ့အသရၣ်တဂၤန့ၣ် ဆီတဂၤန့ၣ် အဝဲသ့ၣ်ညါယၤ လဲၤအိၣ်ဘၣ်လၢဝ့ၢ်တကူၣ်ဒီးလဲၤလၢပသံၣ်တုၤမး တဲဒၣ် ယဘၣ်ဘါထုကဖၣ်တၢ် ယတဲ ဟုတ်ပြီ ကယလူၤဝဲဆုတောင်းမယ်နော် ရပါတယ် အဝဲတဲဒီး ယဘါလၢပှၤကညီကျိာ်ဒီး ယမၤအါမံၤဒီး ယမၤတဂၤ ဆီဒီးတနၢ်ပၢၢ်ပှၤကညီလိာ်နီတဖျၢၣ်ဘၣ်န့ၣ် သ့ဝဲလီၤန့ၣ် ကစၢ်ယွၤနၢ်ပၢၢ် အဃိစံးဘျုးကစၢ်ယွၤဖးဒိၣ်ဖးဒိၣ်ဒီး စံးဘျုးဘၣ်သရၣ်ဖးဒိၣ်ဖးဒိၣ်လီၤ. ကစၢ်ယွၤကထၢန့ၢ်ပကျဲ ကစၢ်ယွၤကထၢန့ၢ်ပှၤတၢ်ဖံးတၢ်မၤ တၢ်လၢပမၤသ့န့ၣ် ပမၤအဂ့ၤကတၢၢ်န့ၣ် မ့ၢ်တၢ်ဘျုးတၢ်ဖှိၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပညါ ပသရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢဖိပလံၤ သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ်န့ၣ်လီၤ. ပကလုၢ်ထီၣ်သကိးပတိၢ်မၤဘူၣ်, ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, လၢပတၢ်အိၣ်မူပူၤ တၢ်လၢအိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်ကစၢ်သးဘိယွၤဟ့ၣ်ပှၤန့ၣ်လီၤ. ဒီးပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢနဟ့ၣ်ပှၤတၢ်အါမံၤအါမျိုးအကျါန့ၣ် န့ၢ်ပှၤစ့ၢ်ကီးကျိၣ်ဧိၤစ့ဧိၤသ့ၣ်တဖၣ်လၢ ပကသူဘၣ်စွဲဘၣ်အီၤအိၣ်ဝဲအဃိ ပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပၢ်ဧၢ, ပဟဲဃီၤလၢကစၢ်အခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤအိၣ်ဖိသ့ၣ်တဖၣ်န့ၣ်လီၤ. ဝံသးစူၤလီၤ တူၢ်လိာ်ဘၣ်ပတိၢ်မၤအိၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်ဂီၤဆိၣ်ဂ့ၤဘၣ်, ဒီးပတၢ်အိၣ်မူခါဆူညါစ့ၢ်ကီး ပကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ သုဒိးဟ့ၣ်အဲၣ်လီၤနီၢ်ခိနီၢ်သး လၢကစၢ်သးဘိယွၤအစုပူၤလၢလၢပှဲၤပှဲၤ, ဒီးတၢ်သ့လၢအိၣ်ဒီးပှဲၤန့ၣ် ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ဆၢက့ၤနၤအဂ့ၤကတၢၢ်ကိးဒံးနီၢ်ဂၤဒဲးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤလီၤ. ပအိၣ်ဘၣ်ဒီးကစၢ်ဖိမုၣ်ဖိခွါ လၢတၢ်လီၢ်အါပူၤအါတီၤ လၢအဲၣ်နၤတကးဒံးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပှဲၤဖိလံၤသ့ၣ်တဖၣ် ယူာ်ဃီၤဆူတၢ်ဟ့ၣ်သ့ၣ်တဖၣ် အိၣ်ဝဲဒၣ်အမျိုးမျိုးန့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီးန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ် ဒီးဆိၣ်ဂ့ၤဘၣ်ပှဲၤကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပလူၤထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲအီၤမုၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပှၤလၢဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ဒီးပှၤလၢကဆှၢပှၤလၢတၢ်ထုကဖၣ်ဒုန့ၣ်မ့ၢ်ဝဲဒၣ်ပသရၣ်စၢ်စံလီလီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပသ့ၣ်ညါဘၣ်လၢမုၢ်တနံၤညါအံၤန့ၣ် ပဖံဖံစ့လိာ် အဝဲချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 90 ဒီးခံဝီတဝီ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပအိၣ်ဘၣ်ဒီးပဖံလုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. ပသ့ၣ်ညါဘၣ်လီၤကိးဂီၤဒဲး အဝဲန့ၣ် ဘါယွၤဒီးပဝဲ ဒီးပကိးလၢအဂီၤဒဲးဃၣ်ဃၣ်န့ၣ် ပနၢ်ဟူဘၣ် ပသရၣ်ဒိၣ်အဝဲနှုတ်ဆက်အီၤ ဒီးပအိၣ်ဘၣ်ဒီးပဖံဒ်သိးအံၤအဃိ ပစံးဘျုးဘၣ်ကစၢ်သးဘိယွၤ လၢသးပှၢ်ဆၢကတီၢ် ကအိၣ်ဒံးဒီးတၢ်သူၣ်ခုသးခု တၢ်သူၣ်ဖှံသးညီ လၢလၢပှဲၤပှဲၤ ဒီးကစၢ်ယွၤကဆိၣ်ဂ့ၤစ့ၢ်ကီးဖိလံၤ လၢအံးထွဲကွၢ်ထွဲအီၤကိးဒံနီၢ်ဂၤဒဲးအဂီၢ် ပလိၣ်ဘၣ်စ့ၢ်ကီးတၢ်ထုကဖၣ် ဒီးဒ်န့ၣ်အသိးပသ့ၣ်ညါဘၣ်လၢ ပဘါယွၤ လၢကစၢ်တၢ်လုၢ်ဟံၣ်ပူၤမ့ၢ်ဝံၤန့ၣ် ပအိၣ်စ့ၢ်ကီးဒီးဟံၣ်တၢ်ဘါ လၢပနီတီကလုာ်ထူမိၢ်အဟံၣ်န့ၣ်လီၤ. အဃိသတး ကွဲမုာ်ဘၣ်စ့ၢ်ကီး ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးက့ၤကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်လၢအဂၢၤပူၤ လၢတၢ်သဘျ့ ပဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့ အိၣ်ဒီးပှၤအဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးစ့ၢ်ကီးပညါ လၢမုၢ်ဂီၤနၣ်ရံၣ်အံၤ လၢဟံၣ်ခီဟံၣ်နီၤပှၤလၢတၢ်လဲၤခီဖျိတၢ်အုၣ်သး အိၣ်လံ 79 နံၣ် ဘူးထီၣ်လၢ 80 လံ. သနာ်က့အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပစံးဘျုးဆိစ့ၢ်ကီးခဲကၢ ပသရၣ်စၢ်စံ လၢခဲကၢ ကဆှၢပှၤလၢ တၢ်ထုကဖၣ်မ့ၢ်ဂ့ၤ, ဒီးခဲကၢ ပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိစ့ၢ်ကီးအီၤန့ၣ်လီၤ. ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. သုမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဒီးဆၢရ့ဒီးကစၢ်သးဘိယွၤန့ၣ်လီၤ. အဃိ ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, ဒီးပသရၣ်စၢ်စံ အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၣ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဘါထုကဖၣ်, ယွၤပကစၢ်ဧၢ, ပစံးဘျုး, စံးဘျုး, စံးဘျုးဘၣ်က့ၤနဘျုးနဖှိၣ်ဒိၣ်မးလီၤ. လၢဃုနံၤဃုသီ ပတၢ်လုၢ်အီၣ်နီၢ်ခိသးသမူ ပတၢ်လဲၤတၢ်က့ၤတၢ်ဖံးတၢ်မၤအပူၤန့ၣ်ဒီး, ကစၢ်အံးထွဲကွၢ်ထွဲပှၤ, ကစၢ်စိာ်ဆှၢပှၤ, ကစၢ်ဘိၣ်ဘံပှၤလၢအတၢ်အဲၣ်, အတၢ်ကဟုကယာ်, အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ, ပလဲၤခီဖျိအီၤန့ၢ်ခီဖျိအီၤသ့, ဒီးအဘူးကတၢၢ်မုၢ်တနၤအံၤဒၣ်လဲာ် ပတၢ်မံကစၢ်တဒုးမံပှၤလၢတၢ်မံလီၤထူလီၤယိာ်ဘၣ်. ကစၢ်ဒုးပၢၢ်ထီၣ်ကဒါက့ၤဒံးပှၤ လၢပကထံၣ်ဘၣ်ကဒီးကစၢ်အစုတၢ်ဘၣ်တ့အဃံလၤအသီတနံၤ, ဒီးမ့ၢ်ကစၢ်မၤနၢၤတၢ်သံဂဲၤဆၢထၢၣ်သမူထီၣ်က့ၤအမုၢ်နံၤ, လၢပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ် လၢမုၢ်ဂီၤနၣ်ရံၣ်ဒ်သိးအံၤအဃိတၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ဒိၣ်မး လၢမုၢ်တဂီၤအံၤပအိၣ်ဒီးပမုၢ်ဂၤပဖံ လၢအိၣ်ဒီးတၢ်လဲၤခီဖျိ လၢကစၢ်မၤဘၣ်အီၤလၢတၢ်ဂ့ၤသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ပစံးဘျုးနၤဒိၣ်မး, လၢတဂီၤအံၤ ပနၢ်ဟူဘၣ်ပဖံအတၢ်လဲၤခီဖျိသ့ၣ်တဖၣ် ကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်ဒိၣ်မး. အဃိပၢ်ဧၢ, ဆိၣ်ဂ့ၤဘၣ်ပဖံအိၣ်လၢသးအနံၣ်လါပူၤလံ, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့အလၢအပှဲၤစ့ၢ်ကီးန့ၣ်တက့ၢ်. ပစံးဘျုးဘၣ်ပၢ်ယွၤအဘျုးဖှိၣ်ဒိၣ်မး, လၢမုၢ်တဂီၤအံၤ ပန့ၢ်ဘၣ်တၢ်ခွဲးတၢ်ယာ် လၢပကဟဲဃီၤဝဲဆူကစၢ်အခီၣ်ထံးမဲာ်ညါ, ဒီးဒိၣ်န့ၢ်အါန့ၢ် ပကစံးထီၣ်ပတြၢၤဘၣ်ကစၢ်, ဒီးပာ်ဖှိၣ်ထီၣ်ဘၣ်ပသးလၢကစၢ်တၢ်လုၢ်ဟံၣ်စီဆှံအပူၤန့ၣ်လီၤ. အဂ့ၢ်ဒ်လဲၣ်, တၢ်လီၢ်တနီၤနီၤဘၣ်အိၣ်လၢတၢ်ဃ့ၢ်မှံဟးဖျိး, သရိာ်စီဆှံသ့ၣ်တဖၣ် ဘၣ်အိၣ်တ့ၢ်သယုၢ်သညိလီၤ. မ့မ့ၢ်ပဝဲလၢလီၢ်ကဝီၤဖဲအံၤသ့ၣ်တဖၣ် ပန့ၢ်ဘၣ်ဒ်တၢ်ခွဲးတၢ်ယာ်အဃိ ပၢ်တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ပသးအိၣ်ဘူၣ်ဘၣ်သ့ၣ်ညါကစၢ် လၢပဟံၣ်ဖိဃီဖိဒူၣ်ဖိထၢဖိ လၢချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ချုးန့ၢ်တၢ်တ့တၢ်ဖျီမုၢ်နံၤမ့ၢ်ဂ့ၤ, ဒ်န့ၣ်အသိး တနီၤလၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ပမ့ၢ်ဖိဂံၢ်စၢ်လီၤ, လၢပှဲၤဒီးတၢ်ဒဲးဘးလီၤ. ပၢ်ယွၤဧၢ, ဝံသးစူၤပျၢ်ပှၤလၢကဟ့ၣ်ပတၢ်ဂံၢ်စၢ်ဘါစၢ်, တၢ်ဒဲးဒိၣ်တၢ်ဒဲးဘးသ့ၣ်တဖၣ်ဒီး ဒိကနၣ်လၢ်ပတၢ်ထုကဖၣ်အသီလၢကတီၢ်နၣ်ရံၣ်ခဲအံၤဖဲအံၤတက့ၢ်. မုၢ်တဂီၤအံၤ ပအိၣ်ဒီးပဖံစ့လိာ်နီၢ်ကစၢ်ဒၣ်ဝဲလၢကစၢ်ဘျုးဖှိၣ်အဃိ, ချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ 90 ဘျဲၣ်လံ လၢကစၢ်အတၢ်ဆိၣ်ဂ့ၤအဃိ အဝဲအိၣ်မူဘၣ်လၢသးအနံၣ်အလါဒ်သိးအံၤ အိၣ်ဒီးဖိလံၤသ့ၣ်တဖၣ်. အဃိပၢ်ဧၢ, ဆိၣ်ဂ့ၤဘၣ်ပဖံဖံ, ကဒိးန့ၢ်ဘၣ်ဒံး သးအတၢ်ဂံၢ်တၢ်ဘါအလၢပှဲၤ, ကဒိးန့ၢ်ဘၣ်ဒံးနီၢ်ခိအဂံၢ်ဘါအလၢပှဲၤ, ဒီးတၢ်သုးဘူးဃီၤသးဆူကစၢ်ခီၣ်ထံးမဲာ်ညါကိးဂီၤဒဲးမ့ၢ်ဂ့ၤ, ကိးနံၤဒဲးမ့ၢ်ဂ့ၤလၢ တၢ်ဘူၣ်သကိးဘါသကိးအပူၤန့ၣ်ဒီး ကစၢ်ကဆိၣ်ဂ့ၤအီၤ, ဟ့ၣ်ဒံးအီၤတၢ်နၢ်ဟူလၢအဂ့ၤ, ဒီးကစၢ်ကဟ့ၣ်ဒံးအီၤသးဂံၢ်ဘါနီၢ်ခိဂံၢ်ဘါလၢဖိသိလံၤကျါထံၣ်ဘၣ်ဖိလံၤတဖၣ်လၢအတၢ်မ့ၢ်တၢ်တီသူၣ်ခုသးခုသူၣ်မံသးမုာ်ပျိကစၢ်တၢ်မၤစၢၤဒိၣ်မးန့ၣ်လီၤ. ဘါထုကဖၣ်ဆၢဆၢဝဲပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤတဂၤဒီးကိးဂၤဒဲး လၢတလါအံၤ ကန့ၢ်တၢ်သူၣ်ခုသးခုတၢ်သူၣ်မံသးမုာ်, ဒ်န့ၣ်အသိးပှၤလၢအချုးန့ၢ်တၢ်တ့တၢ်ဖျီအမုၢ်နံၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ, ကသးခုဘၣ်လၢကစၢ်ပာ်မူအီၤ, ကစၢ်ပာ်ဖှိၣ်အီၤလၢ ကစၢ်အတၢ်အဲၣ်ကဒုဖီလာ်အဃိစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသးအိၣ်ဘါထုကဖၣ်ဆၢဆၢဝဲက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပနၢ်ဟူဘၣ်ပှၤဘၣ်ဆူးဘၣ်ဆါအိၣ်အါမးလီၤ. တနီၤဘၣ်အိၣ်လၢတၢ်ဆါဟံၣ်, တနီၤဘၣ်အိၣ်လၢဟံၣ်လၢဃီ, တနီၤဒၣ်လဲာ်ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး လၢကသံၣ်ကသီလၢကဒိးကူစါယါဘျါသးဒၣ်လဲာ် တအိၣ်ဘၣ်အလီၢ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤပၢ်ဧၢ, ပာ်ထီၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်လၢကစၢ်အခီၣ်ထံးမဲာ်ညါ, တၢ်ဆါတနီၤပှၤကညီကူစါကဘျါကအိၣ်လီၤ. ဘၣ်ဆၣ်တၢ်ဆါတနီၤပှၤကညီကူစါတန့ၢ်အိၣ်ဝဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤဘၣ်ဆူးဘၣ်ဆါခဲလၢာ်ပပာ်ထီၣ်လၢနမဲာ်ညါလီၤပၢ်ဧၢ. နဲလီၤဆူဟီၣ်ခိၣ်လၢပှၤသံဒၣ်လဲာ်နမၤမူထီၣ်က့ၤအီၤအသိး, ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ကစၢ်ထိးဘၣ်အီၤလၢနတၢ်အဲၣ်, ဒီးမၤဘျါဘၣ်က့ၤအီၤလၢနလၤနကပီၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပစံးဘျုးနၤဒိၣ်မးလၢပအိၣ်ဒီးပခရံာ်တၢ်အိၣ်ဖှိၣ်တဖုအံၤ, ပှၤလၢဟ့ၣ်လီၤသးပဝဲသရၣ်ဒိၣ်, ဃုာ်ဒီးဟံၣ်ဖိဃီဖိကစၢ်ကဆိၣ်ဂ့ၤအီၤတဂၤဒီးကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢနီၢ်ခိသူၣ်လၢသး, ဒီးကစၢ်သူအီၤဒ်ကစၢ်တၢ်ပီးတၢ်လီတမံၤအသိး, ကစၢ်ကသူအီၤ, ကစၢ်ကပာ်ထီၣ်ထီအီၤ, လၢကစၢ်အကလုၢ်ကထါအဃိ, လၢကစၢ်အသးစီဆှံအစိကမီၤအဃိဒီး, ကမူမၤဘၣ်ဒံးကစၢ်အတၢ်ဖံးတၢ်မၤဒိၣ်န့ၢ်အါန့ၢ်ဒံးအလီၢ်, ပလိၣ်ကစၢ်တၢ်မၤစၢၤလီၤ. ပအိၣ်ဒီးပဝဲၤကျိၤသ့ၣ်တဖၣ် ပသးစၢ်ဝဲၤကျိၤ, သးစၢ်သရၣ်ကစၢ်ကဆိၣ်ဂ့ၤအီၤဃုာ်ဒီး ဟံၣ်ဖိဃီဖိ, ပှၤတဂၤဘၣ်တဂၤလၢဘၣ်ထွဲဒီးအီၤ, ဒီးဒ်န့ၣ်အသိး သူၣ်စၢ်သးဘီၣ်သ့ၣ်တဖၣ်တဂၤဒီးကိးဂၤဒဲးစ့ၢ်ကီး ကပာ်စီဆှံသး လၢသးစၢ်ဒ်အမုၢ်နံၤကသ့ၣ်နီၣ်ထီၣ်က့ၤပှၤလၢအတ့လီၤအီၤ, ဒီးမူဒီးမၤလၤပီကစၢ် ဖဲအိၣ်တပူၤလၢ်လၢ် ပလိၣ်ကစၢ်တၢ်မၤစၢၤဒိၣ်မးလီၤ. ပအိၣ်ဒီးပိာ်မုၣ်ကရၢဝဲၤကျိၤ ဘါထုကဖၣ်ဆၢဆၢဝဲက့ၤ, ကစၢ်ဆိၣ်ဂ့ၤက့ၤ ပညါသရၣ်မုၣ်ဆၢကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢတၢ်တီခိၣ်ရိၣ်မဲတၢ်သုးတၢ်ကျဲၤဃုာ်ဒီးပပိာ်မုၣ် ပိာ်မၢၤပှၤမၤသကိးတၢ် ကိးဂၤဒဲးကအိၣ်ဆူၣ်အိၣ်ချ့ အိၣ်ဂံၢ်ဘါပလိၣ်ကစၢ်တၢ်မၤစၢၤ, ဟ့ၣ်လီၤဘၣ်ဒံးအသးလၢကစၢ်တၢ်သးခုကစီၣ်တၢ်မၤပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပအိၣ်ဒီးပခးတၢ်ဝဲၤကျိၤလီၤ. တနံၤအံၤ ပစံးဘျုးကစၢ်ဒိၣ်မးလၢကစၢ်စိၤဆှၢ ပသရၣ်သရၣ်မုၣ် ဃုာ်ဒီးဖိဆံးသ့ၣ်တဖၣ်လၢ 2023, 24 တၢ်မၤလိနံၣ် လဲၤခီဖျိဘၣ်ပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါအဃိ, တနံၤအံၤပအိၣ်စ့ၢ်ကီးဒီးတၢ်ပျၢ်ကၠိအတၢ်ရဲၣ်တၢ်ကျဲၤန့ၣ်လီၤ. ကစၢ်ကအိၣ်ဒီးပတၢ်ပျၢ်ကၠိအတၢ်ရဲၣ်တၢ်ကျဲၤတဘျီအံၤ ကအိၣ်ဒီးအသူးအသ့ၣ်အလၤကပီၤ, ဒီးကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်ဒီးဖိဆံးသ့ၣ်တဖၣ်စ့ၢ်ကီး ကဒိးန့ၢ်တၢ်ဂံၢ်တၢ်ဘါ, ကဒိးန့ၢ်တၢ်သူၣ်ခုသးခုတၢ်သူၣ်မံသးမုာ်, တနံၤအံၤတၢ်ဟ့ၣ်ထီၣ်ခဲလၢာ် ကမ့ၢ်တၢ်ဟ့ၣ်ထီၣ်လၢအဘၣ်ကစၢ်အသးဒီးလီၣ်ဖျါထီၣ်ကစၢ်လၤကပီၤအဂီၢ် မၤစၢၤက့ၤပှၤစ့ၢ်ကီးတက့ၢ်. ဆိၣ်ဂ့ၤက့ၤပသရၣ်သရၣ်မုၣ်လၢထံဆူနဲၣ်ကျဲတၢ်ကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့နီၢ်ခိလၢသူၣ်လၢသး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, ပသးအိၣ်ဘါထုကဖၣ်ဆၢဆၢဝဲက့ၤ ပခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဒူၣ်ဒီးကိးဒူၣ်ဒဲးလၢတၢ်လုၢ်အီၣ်နီၢ်ခိသးသမူလၢအကျိၤအကျဲဒၣ်ဝဲ, တနီၤလၢဆှီၣ်ကရၢၢ်တၢ်မၤ, တနီၤလၢသ့ၣ်ပှၢ်တၢ်ဖံးတၢ်မၤ, တနီၤလၢတၢ်ထူစံာ်မၤဝဲ, တနီၤလၢရူတၢ်မၤ, တနီၤလၢတၢ်သိၣ်လိမၤယုၤ, တနီၤလၢတၢ်ကူစါယါဘျါလီၤ. အကျိၤအကျဲဒုးတဒ်သိးဘၣ်. ဘၣ်ဆၣ်ကစၢ်ဧၢ, တၢ်ဆိၣ်ဂ့ၤနီၢ်နီၢ်မ့ၢ်တၢ်ဟဲခီဖျိသးလၢကစၢ်အသိး, ကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဂၤဒဲးလၢတၢ်လုၢ်အီၣ်နီၢ်ခိသးသမူကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဟံၣ်ဃီကမ့ၢ်ခရံာ်ဟံၣ်မုၣ်ဃီပၢၤကိးဒူၣ်ကိးထၢဒဲး, ဘါထုကဖၣ်ဆၢဆၢဝဲစ့ၢ်ကီးန့ၣ်လီၤ. ပသးအိၣ်ဘါထုကဖၣ်ဆၢဆၢဝဲက့ၤစ့ၢ်ကီးဒံး ပခရံာ်တၢ်အိၣ်ဖှိၣ်တဖုအံၤ, ပအိၣ်စ့ၢ်ကီးဒီး ပလူၤသီဖီဒ့တၢ် မၤလီၤလီၤ. ပသ့ၣ်ညါလၢပခိၣ်ပနၢ်သ့ၣ်တဖၣ် အိၣ်ဒီးတၢ်သုးတၢ်ကျဲၤဂ့ၤဒိၣ်မးလၢတၢ်ဖီအီၣ်တ့အီၣ်, ကစၢ်ဆိၣ်ဂ့ၤက့ၤ ပခိၣ်ပနၢ်ဖီအီၣ်တ့အီၣ်ကိးဂၤဒဲး, ပအိၣ်ဆူၣ်အိၣ်ချ့အိၣ်ဂံၢ်ဘါန့ၣ်တက့ၢ်. ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢသူၣ်အိၣ်သးအိၣ် ပခရံာ်တၢ်အိၣ်ဖှိၣ်တဖုမ့ၢ်ဂ့ၤ, ပဝဲတဂၤဘၣ်တဂၤမ့ၢ်ဂ့ၤ, ပှၤလၢအယူာ်ဃီၤစုတၢ်မၤဘူၣ်မၤတီၢ်သ့ၣ်တဖၣ်လီၤ. ပှၤလၢသူၣ်အိၣ်သးအိၣ်ပှၤ လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, စုအတၢ်ယူာ်ဃီၤကိးခီဒဲး တၢ်သူၣ်အိၣ်သးအိၣ်အတၢ်ဟ့ၣ်ဘျုးသ့ၣ်တဖၣ်, ကစၢ်ကမၤပှဲၤက့ၤအီၤဒီးကစၢ်အတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်, ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢသူၣ်အိၣ်သးအိၣ်ယူာ်ဃီၤစုအတၢ်မၤဘူၣ်မၤတီၢ်ကိးဒံနီၢ်ဂၤဒဲးန့ၣ်လီၤ. ပၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလၢနမၤဘၣ်ပှၤလၢတၢ်ဂ့ၤလီၤ. မ့ၢ်ဖဲအဂ့ၤန့ၣ်ဒီးကစၢ်မၤပှၤဒီးဖဲအအၢန့ၣ်ဒီးပမၤဆၢဘၣ်ကစၢ်လီၤ. အဃိကစၢ်ဧၢ, ပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် ဒီးကတီၢ်နၣ်ရံၣ် ပဝဲတဂၤဒီးကိးဂၤဒဲးလၢဖဲဆူလီၢ်ပခိၣ်လၢကစၢ်အခီၣ်ထံးမဲာ်ညါ, ပတၢ်လိၣ်, ပတၢ်မိၣ်န့ၢ်သးလီန့ၣ်ဒီးအိၣ်တဒၢလၢနမဲာ်ညါတသ့ဘၣ်. သ့တမံၤ, ပကမ့ၢ်ဖိသ့ၣ်တဖၣ်လၢအိၣ်မူလၢတၢ်ဘၣ်ကစၢ်အသး, အိၣ်မူလၢတၢ်စံးထီၣ်ပတြၢၤကစၢ်အဘျုးအဖှိၣ်, ဒီးကစၢ်အတၢ်ဆိၣ်ဂ့ၤကလူၤပိာ်ပခံဒ်ပှၤကွဲးထါအသိး ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ် ကလူၤပိာ်ပခံတုၤလၢတၢ်လၢတၢ်ပှဲၤတစုအဂီၢ် မၤစၢၤက့ၤပှၤတက့ၢ်. ပတၢ်ပာ်ဖှိၣ်ထီၣ်သကိးပသးလၢကစၢ်ခီၣ်ထံးမဲာ်ညါလၢတၢ်လုၢ်စီဆှံအပူၤမ့ၢ်ဂ့ၤ, လၢ Live Connection အပူၤတဂၤဒီးကိးဂၤဒဲး, တနီၤကမ့ၢ်လၢ YouTube, တနီၤကမ့ၢ်လၢ Facebook Live Stream, တနီၤကမ့ၢ်လၢ Zoom အပူၤလီၤ. ပတၢ်ပာ်ဖှိၣ်ထီၣ်သးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး တဂီၤအံၤ ပတၢ်ပာ်ဖှိၣ်ထီၣ်သကိးပသးလၢကစၢ်ခီၣ်ထံးမဲာ်ညါအံၤ, ပတၢ်လုၢ်ထီၣ်တၢ်လုၢ်တၢ်စံးဘျုးတၢ်ဘူၣ်ထီၣ်ဘါထီၣ်အံၤ ကမ့ၢ်တၢ်လုၢ်လၢအဘၣ်ကစၢ်အသးဒီး ကစၢ်ကမၤပှဲၤက့ၤတၢ်လၢအလိၣ်ဒီးပှၤ, ဒီးပတၢ်အိၣ်မူကမ့ၢ်တၢ်အိၣ်မူလၢအဘၣ်ကစၢ်အသးအဂီၢ် ကစၢ်ဧၢ, သိၣ်လိစ့ၢ်ကီးပှၤတက့ၢ်. မ့ၢ်ပှၤဂံၢ်စၢ်လီၤ, လၢပှဲၤဒီးတၢ်ဒဲးဘးလီၤ. ပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးသးကညီၤတူၢ်လိာ်ဒိကနၣ်ပတၢ်ထုကဖၣ်, မၤလၢမၤပှဲၤန့ၢ်ဘၣ်ပှၤဒ်တၢ်ဘၣ်နသးအသိးန့ၣ်တက့ၢ်. ထဲလၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, လၢဒုးလၢဒုးပှဲၤဝဲဒၣ်ခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးခရံာ်အိၣ်လၢပပူၤ, လၢတၢ်ဘူၣ်တၢ်ဘါ တၢ်ဘိၣ်ဘံလိာ်သးလၢကစၢ်အမံၤအဃိန့ၣ်, ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါ လၢတီခိၣ်ရိၣ်မဲဒီးဆှၢပှၤ လၢတၢ်ဘူၣ်တၢ်ဘါလီၤဆီဒၣ်တၢ် ဖံသရၣ်မုၣ်အဲၣ်မုၣ်စ့, ဒီးတနံၤအံၤပှၤမၤသကိးတၢ်ကိးဂၤဒဲး, ပဖံစ့လိာ်လၢအချုးန့ၣ် နံၣ်အိၣ်ဖျဲၣ်ဆၢက့ၤ 92 ဂီၤ, ဃုာ်ဒီးဒူၣ်ဖိထၢဖိဒီးပှၤလၢအဘၣ်ထွဲဒီးအီၤ, ဒီးတကးဒံးဘၣ် တနံၤညါအံၤ ယွၤအပှၤမုၣ်လၢအိၣ်လၢသရိာ်စိမိပူၤ, Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲး, လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲးအလိၤအံၤန့ၣ်, ယွၤကမၤဖှံထီၣ်အတၢ်ဝံတၢ်ယိး, ဒီးဒုးထူၣ်ဖျဲးအီၤလၢဒ့ၣ်ကိၢ်ကမၣ်ဂီၤ, ဒီးတၢ်ဆူးတၢ်ဆါခဲလၢာ် အဒိၣ်ကတၢၢ်ထံကီၢ်တဘ့ၣ်အံၤ ဒီးပပှၤကလုာ်အလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပကလဲၤဘါသကိးယွၤလၢတီကလုၢ်ထူမိၢ်ဟံၣ်ဖိ စံးသ့ၣ်သိး သုဘၣ်လဲၤဒ့တၢ်.